ပစံးဘျုးကစၢ်ယွၤဒိၣ်မးန့ၣ်လီၤ. ခီဖျိလၢကစၢ်အဘျုးအဖှိၣ်, ဒီးမ့ၢ်အသးတတူာ်ဘၣ်တသးဒီး ပတတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. အဘျုးအဖှိၣ်သီ ကတဲာ်ကတီၤသးကိးဂီၤဒဲး, ဒီးနမၤတီနကလုၢ်လီၤတံၢ်လီၤဆဲးလီၤ. တချုးလၢပဝဲသ့ၣ်တဖၣ် ပဆၢဂ့ၤဆၢဝါလိာ်ပသးကဒဲကဒဲ, ဒီးတချုးလၢပဝဲသ့ၣ်တဖၣ် ပလဲၤက့ၤဖံးမၤဒံးဘၣ်ဒီး အဆိကတၢၢ် ပဟ့ၣ်တၢ်လၤကပီၤ လၢပကစၢ်ခရံာ်သးဘိ လၢအအိၣ်ဒီးပှၤ, ဒီးအံးထွဲကွၢ်ထွဲပၢဆှၢပှၤလၢလဲၤတၢ်ဒီးပှၤထီဘိတဘိယူၢ်ဃီအံၤန့ၣ် ပဆၢဂ့ၤသကိးအီၤ နံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢတၢ်သးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ဒီးပဝဲသ့ၣ်တဖၣ်လၢအိၣ်လၢသရိာ်စိမိၤပူၤမ့ၢ်ဂ့ၤ, အိၣ်လၢ Zoom meeting ပူၤမ့ၢ်ဂ့ၤ, Facebook live stream မ့ၢ်ဂ့ၤ, YouTube channel ကိးဒံနီၢ်ဂၤဒဲး, လၢတနံၤအံၤပကွၢ်ဒီးတၢ်သးကညီၤဆူကစၢ်သးဘိအအိၣ်, ဒီးပအးလီၤပသးလၢကစၢ်အစုပူၤကိးဂၤဒဲး, သးအိၣ်ဆၢဂ့ၤဆၢဝါဘၣ်သုလၢပကစၢ်ခရံာ်မံၤဂီၤလၢအဂ့ၤကိးဂၤဒဲးလီၤ. ဒီးပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဝဲဒၣ်လၢတၢ်ဘူၣ်တၢ်ဘါလီၢ်ဒီးပှၤလၢတၢ်လီၢ်တဒ်သိးသ့ၣ်တဖၣ် တၢ်ဆၢကတီၢ်တဒ်သိးသ့ၣ်တဖၣ်စ့ၢ်ကီးန့ၣ်, တနီၤကမ့ၢ်ဝဲဒၣ်ဟါလၢအဂ့ၤ, တနီၤကမ့ၢ်ဝဲဒၣ် နၤလၢအဂ့ၤန့ၣ်လီၤ. လၢ Zoom meeting ပူၤ ပကွၢ်ဒီပုၢ်ဝဲၢ်လၢပထံၣ်အီၤသ့ၣ်တဖၣ်, ပဒ့မ့ၢ်အတၢ်မုာ် ကတုၤလၢအမါန့ၣ်မၤစၢ်ဒံး ပတံၤဒီ တကးဒံးဘၣ် ပထံၣ်ဘၣ်ဝဲဒၣ် ပဒီပုၢ်ဝဲၢ်သရၣ်မုၣ်ဘျုးသ့ၣ်တဖၣ်ကိးဂၤဒဲးစ့ၢ်ကီး ပဆၢဂ့ၤဝဲသ့ၣ်ဒီး ပဒီပုၢ်ဝဲၢ်လၢ Facebook ဒီး YouTube သ့ၣ်တဖၣ်ကိးဂၤဒဲးစ့ၢ်ကီး ပဆၢဂ့ၤဆၢဝါလိာ်ပသးန့ၣ်လီၤ. ကဖးဒီးလံာ်စီဆှံတတီၤ မ့ၢ်ဝံၤဒီး ဃ့ကညးလၢပသရၣ်မုၣ်စံဒိၣ်ထူ အဝဲဒၣ်ကအိးထီၣ်န့ၢ်တၢ်ဘူၣ်တၢ်ဘါအံၤ လၢတၢ်ကွဲမုာ်ကစၢ်ယွၤခီဖျိ လၢတၢ်ဃ့ထုကဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ် သးဟ့ပှၤလၢအသိၣ်ဃီၣ်တၢ်လၢပဲတြီအပူၤ, ဒီးသးဘၣ်အၢပှၤလၢအကတိၤတၢ်တီလီၤ. မၤသးဒ်န့ၣ်ဒီး မ့ၢ်သုယီၢ်လီၤတံၢ်ပှၤဖှီၣ်ဖိယာ်ဖိ, ဒီးဟံးန့ၢ်ဘုအဟုအသွဲဒီး, အဂ့ၢ်ဒ်အံၤ, ယသ့ၣ်ညါ သုတၢ်မၤကမၣ်န့ၣ် အိၣ်ဝဲအါမံၤ, ဒီးသုတၢ်ဒဲးဘးလၢအမ့ၢ်အဒိၣ်အယိာ်လီၤ. သုမၤအၢပှၤတီပှၤလိၤ, ဒီးဒိးန့ၢ်ခိၣ်ဖး, သုဘိးဃာ်ကွံာ်ပှၤဖှီၣ်ဖိယာ်ဖိလၢပဲတြီပူၤလီၤ. သုမၤဟံၣ်လၢလၢၢ်စိးပျၢ်အသးလၢ အသးဘၣ်ဆၣ်ဒီး သုတအိၣ်တဆိးဘၣ်လၢအပူၤဘၣ်. သုသူၣ်စပံးအလီၢ်မ့ၢ်ဘၣ်ဆၣ်, စပံးမုၢ်ဘၣ်ဆၣ်ဒီး သုတအီၣ်ဘၣ်စပံးထံလၢအီၣ်ဘၣ်. က့ၤပသရၣ်မုၣ်စံဒိၣ်ဝဲဒၣ် ကကွဲးဘါထုကဖၣ် ကွဲမုာ်န့ၢ်ပှၤကစၢ်ယွၤလၢတၢ်ထုကဖၣ်အိးထီၣ်န့ၣ်လီၤ. ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်ယွၤသးဘိလၢမူခိၣ်ဧၢ, ပစံးဘျုးက့ၤနၤဒိၣ်မး, မ့ၢ်ဂ့ၢ်ဒ်လဲၣ်နဆိၣ်ဂ့ၤပှၤ ဘူးကတၢၢ်တနၤညါအံၤ ပမ့ၢ်ဘၣ်မုာ်မုာ်, ဒီးပဝဲဒီးပဒီးဘၣ်ဂီၤဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပဒိးန့ၢ်ကဘၣ်ကဒီးနမိၢ်ဟီၣ်ဃံလၤတနံၤ, ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်အဒိၣ်အါ, ပဒိးန့ၢ်ဘၣ်တၢ်ခွဲးတၢ်ယာ်လၢ ပကဘူၣ်သကိးဘါသကိးဂီၤတၢ်ဘါ, ပှဲၤဒီးတၢ်ဂံၢ်တၢ်ဘါ, ပှဲၤဒီးတၢ်သဘျ့အဃိ ပစံးဘျုးနၤဒိၣ်မးန့ၣ်လီၤ. ပၢ်ယွၤဧၢ, အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီအံၤ, ကစၢ်ကလုၢ်ကထါလၢသီၣ်ထီၣ်တၢ်သးဝံၣ်စံးထီၣ်ပတြၢၤ တၢ်ထုကဖၣ်သကွံာ်ကညး, ကမ့ၢ်တၢ်လုၢ်နၢမူထီၣ်ဘးဆူကစၢ်သးဘိယွၤအအိၣ်, ဒီးကဟဲလီၤစူၢ်န့ၢ်ပှၤလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, တၢ်သူၣ်ခုသးခု တၢ်သူၣ်မံသးမုာ်ကသ့မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢဘူၣ်ထီၣ်ဘါထီၣ်နၤ, ကစၢ်သးမိၢ်စီဆှံ ကပၢပၢၤပှၤ, ပကပူၤဖျဲးဒီးတၢ်မံဆူၣ်မံခ့, ပကပူၤဖျဲးဒီးတၢ်လ့ပစီ, တၢ်တြီမၤတံာ်တာ် ကလုာ်မံမံကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး live connection တၢ်ခဲလၢာ်ကလဲၤသးဘၣ်ဘျီးဘၣ်ဒါ, ဒီးပှၤလၢဘူၣ်သကိးဘါသကိးတၢ်လၢကလံၤကျါကိးဒံနီၢ်ဂၤဒဲးစ့ၢ်ကီး ကနၢ်ဟူဘၣ်တၢ်ဆှံဆှံကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. မ့ၣ်အူသ့ၣ်တဖၣ်စ့ၢ်ကီးခဲလၢာ်ကလဲၤသးဘၣ်ဘျီးဘၣ်ဒါ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, တနံၤညါအံၤ ဒ်မ့ၢ်မုၢ်နံၤစီဆှံတနံၤ, ဒီးဒ်မ့ၢ်ဝဲဒၣ်လါကတၢၢ်တနွံ အိၣ်စ့ၢ်ကီးဒီးတၢ်အီၣ်ဘူၣ်အသိးန့ၣ် ကစၢ်ကဆိၣ်ဂ့ၤဘၣ်တၢ်ဘူၣ်တၢ်ဘါတကတီၢ်ဘၣ်တကတီၢ် စးထီၣ်လၢဂီၤမုၢ်တုၤဟါ, ဒီးတၢ်သိၣ်လၢပၢ်သ့ၣ်တဖၣ်အဂီၢ်ဒၣ်လဲာ်န့ၣ် ကစၢ်ကပၢပၢၤပှၤ, တၢ်ရဲၣ်တၢ်ကျဲၤတၢ်ခဲလၢာ်န့ၣ် ကဝံၤဝဲဒၣ် ပှဲၤဒီးယွၤလၤကပီၤကသ့စ့ၢ်ကီးမၤစၢၤဘၣ်န့ၣ်တက့ၢ်. ပဆၢကတီၢ်နၣ်ရံၣ်ခဲလၢာ် ပ ပဒိးပၢအါလီၤပသးလၢနစုပူၤန့ၣ်လီၤ. ဆိၣ်ဂ့ၤပှၤပၢပှဲၤပှၤဒ်တၢ်ဘၣ်နသးတက့ၢ်. ခဲလၢာ်ပဃ့ထါလၢနဖိခွါခရံာ်မရၤ ပကွဲမုာ်နၤလီၤတၢ်အဲၣ်ပၢ်ယွၤအလၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်သရၣ်မုၣ်စ့ဒိၣ်ထူဒိၣ်မး လၢအအိးထီၣ်န့ၢ်ပှၤတၢ်ဘူၣ်တၢ်ဘါခီဖျိလၢတၢ်ဃ့သကွံာ်ညၣ်ကွဲမုာ်ကစၢ်ယွၤလၢတၢ်အိးထီၣ်န့ၣ်လီၤ. တနံၤအံၤ သးအိၣ်ကွဲမုာ်ဝဲဒၣ်ဖိဆံးသ့ၣ်တဖၣ် လၢကိးမုၢ်ဂီၤတၢ်သးဝံၣ်န့ၣ် ပသးဝံၣ်ဒၣ် one part, ဘၣ်ဆၣ်တၢ်သးဝံၣ်တနံၤအံၤ ပကသးဝံၣ်ဝဲဒၣ် all part, ကဲပဃ့ကွဲမုာ်ဘၣ်ဝဲဒၣ် ပဒီပုၢ်ဝဲၢ်သ့ၣ်တဖၣ်လၢကသးဝံၣ်သကိးတၢ်, ဒီးဆၢမၤလၢအသးစၢ်ဘၣ်အခါ ဖိသၣ်နာ်က့သးဝံၣ်ဘၣ်လီၤ. တနံၤအံၤန့ၣ် ထါသးဝံၣ် လၢပသးဝံၣ်အီၤတဂီၤဘၣ်တဂီၤန့ၣ် တုၤဝဲဒၣ်လၢထါသးဝံၣ်နီၣ်ဂံၢ် 43 န့ၣ်လီၤ. အဃိန့ၣ် ပှၤလၢကသးဝံၣ် soprano, ပှၤလၢကသးဝံၣ် alto, ပှၤလၢကသးဝံၣ် tenor, bass သ့ၣ်တဖၣ် ပကဟဲထီၣ်လၢတၢ်ဖီခိၣ် 43 ဒ်ပမ့ၢ်တဆီၣ်လံာ်သးဝံၣ်နာ်က့ ပသးဝံၣ်ဘၣ်လီၤ. ဒီးပှၤလၢအသးဝံၣ်ဝါသနာ သးစဲတၢ်သးဝံၣ်သ့ၣ်တဖၣ်ကိးဂၤဒဲး ပကသးဝံၣ်ဟဲထီၣ်လၢတၢ်ဖီခိၣ် အမိၢ်ကဆှၢပှၤလၢတၢ်ဒ့ ဝဲန့ၣ် ပကသးဝံၣ်စံးထီၣ်ပတြၢၤသကိးယွၤ လၢသူၣ်ဒီဖျၢၣ်သးဒီဖျၢၣ်ဝံၤဒီး တနံၤညါအံၤန့ၣ် ပအိၣ်ဒီးလၢၢ်ဒိၣ်ခရံာ်တၢ်အိၣ်ဖှိၣ် လၢတၢ်မၤသကိးတၢ်ဒီးပှၤ ဒီးပှၤလၢကဟ့ၣ်ပှၤတၢ်ကစီၣ်န့ၣ် မ့ၢ်ဒၣ်သရၣ်မုၣ်တၢ်လုၢ်မူ လၢမ့ၢ်ဒၣ်ပကီၢ်နဲၣ်ရွဲၣ်အမါသးဘိ လၢတနံၤအံၤကဒုးသ့ၣ်နီၣ်ပှၤလၢကစၢ်ကလုၢ်ကထါလီၤ. အဃိန့ၣ် တနံၤအံၤပကွဲမုာ်ဘၣ်ပှၤလၢအသးစၢၢ်ဆၢ ပှၤလၢအသးဝံၣ်တၢ်သးဝံၣ်တယုၢ်အံၤ ပယီၤဝဲဒ်ပသးဝံၣ်အီၤပယီၤ ထါသးဝံၣ်အသီ 43 လံာ်စံးထီၣ်ပတြၢၤ ကဲ ပကဟဲထီၣ်သးဝံၣ်သကိး ပှၤလၢအဝါသနာပာ် ဝါသနာမ့ၢ်တပာ်အိၣ်ဒံးတၢ်ပျၢ်စ့ၢ်ကီးတဘၣ်နီတမံၤ ပှၤလၢအသးစၢၢ်ဆၢသူၣ်စၢၢ်ဆၢသ့ၣ်တဖၣ် ဟဲပသးဝံၣ်ဘၣ်ကိးဂၤဒဲးလီၤကဲ မၤ ပသးဝံၣ်တၢ်ဒ်ပိာ်အယသးအိၣ်ကွၢ်, ခါမ့ၢ်စ့ၢ်တနံၤနာ်က့, ဒီးဆူခံဆူညါန့ၣ်, ပဝဲသ့ၣ်တဖၣ် ပမ့ၢ်သးအံၤသကိးဒံးဂၤ ဖးသီစိာ်တစဲး, သးအံၤဘၣ်ဂၤကပၤကလၢၤတစဲး, အဃိန့ၣ် ခါမ့ၢ်စ့ၢ်တနံၤစ့ၢ်ကီး ပကဘၣ်မၤဒံးလီၤကွၢ်, ပှၤလၢသူၣ်စၢၤဆၢသးစၢၤဆၢသ့ၣ်တဖၣ်န့ၣ် ဂီၤခီဒီဖရဲ တမ့ၢ်လၢသရၣ်သးအံၤတဂၤ တမ့ၢ်သရၣ်မုၣ်သးအံၤတဂၤလၢ် ပကသးအံၤသကိးဝဲလၢအသးစၢၤဆၢထီၣ်သးအံၤ ခါမ့ၢ်စ့ၢ်တနံၤနာ်က့တကီဘၣ်န့ၣ် အိၣ်ဒၣ်ယွၤတၢ်အဲၣ်ပာ်သးဘိ နအဲၣ်ယၤဒိ ကကီဒ်ကကီဒီးလၢ 45 နာ်က့တထူဘၣ် ပမ့ၢ်ကွၢ်ဆိ ပမ့ၢ်စံးထီၣ်ပတြၢၤကစၢ်ယွၤဒ်ဒ်ဒၣ် မုၣ်ကီၤလံၢ်ဃ့ၢ် တၢ်အၢတၢ်သီဃ့ၢ်ခဲလၢာ် အဒိၣ်ကတၢၢ်တၢ်မံတၢ်ဂဲၤဃ့ၢ်ခဲလၢာ်ခဲဆ့လီၤ. အဃိန့ၣ် ပစံးဘျုးကစၢ်ယွၤဒိၣ်မး ဒီးပကွဲမုာ်ဘၣ်စ့ၢ်ကီး ပဝဲ ပှၤလၢအသူၣ်စၢၤဆၢသးစၢၤဆၢတၢ်သူၣ်သးဆၢသ့ၣ်တဖၣ် ဟဲထီၣ်သ့ကိးဂၤဒဲးလီၤ. အအံၤတခါဒ်မး မ့ၢ်ဒၣ်တၢ်လၢအဂ့ၤဝဲဒၣ်ဒိၣ်မးလၢပကမၤသကိးတၢ်ဆူညါလၢတၢ်စံးထီၣ်ပတြၢၤကစၢ်ယွၤလီၤ. တဂီၤညါအံၤ အိၣ်ဒီး ပသရၣ်မုၣ်တၢ်လုၢ်မူ လၢ သရၣ် Doctor ထံဖိနံၣ် အမါသးဘိ ပှၤလၢအသးပှၢ်တရဲၣ် ဘၣ်သ့ၣ်သ့ၣ်ကသ့ၣ်ညါဖုသရၣ်ဒိၣ် လ့မူတၢ်ရံး အဖိမုၣ်အဒိၣ် ဒီးသရၣ်မုၣ်အံၤ ကဟ့ၣ်ဝဲဒၣ်သိၣ်လိတၢ်လၢကီၢ်စီထံးလံာ်စီဆှံကၠိစ့ၢ်ကီး အဃိန့ၣ် တနံၤညါအံၤပဟ့ၣ်လီၤက့ၤတၢ်ဆၢကတီၢ် လၢသရၣ်မုၣ်တၢ်လုၢ်မူစီဆှံ တၢ်လုၢ်မူ အစုပူၤ လၢအဝဲဒၣ်က့ၤကွၢ်ဟ့ၣ်နီၤကစၢ်အကလုၢ်ကထါန့ၣ်လီၤ. တၢ်ဆိကတၢၢ် မ်ယွၤဒီးယ့ၣ်ၡူးခရံာ်အဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤန့ၣ်တက့ၢ်. လၢမုၢ်ဂီၤနၣ်ရံၣ်အံၤ ယဃုထၢထီၣ်လံာ်စီဆှံတဆၢ, ဒီးယကဖးဖျါထီၣ်ဖဲမးသဲ အဆၢဒိၣ် 26 အဆၢဖိ 36, တုၤနုၤတဘျီ ယ့ၣ်ၡူးလဲၤဒီးအဝဲသ့ၣ်ဆူအလီၢ် ကိးဝဲလၢက့ၤသစ့မနၤ, ဒီးစံးဘၣ်အပျဲၢ်အဘီၣ်, ဆ့ၣ်နီၤသုဝဲဖဲအံၤ တုၤယလဲၤဘါထုကဖၣ်တၢ်လၢဘၣ်န့ၣ်တက့ၢ်. ပမ့ၢ်ကွၢ်က့ၤ လံာ်စီဆှံတဆၢအံၤအဖီခိၣ်န့ၣ် ပထံၣ်ဘၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲ ဒီးအပျဲၢ်အဘီၣ်သ့ၣ်တဖၣ် လဲၤဒၣ်လၢတၢ်လီၢ်တတီၤ ကိးဝဲဒၣ်လၢက့ၤသစ့မနၤ, ဒီးတဲဘၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ ကအိၣ်ဝဲဒၣ်လၢတၢ်လီၢ်ဖဲန့ၣ် ဒီးအဝဲလဲၤဒၣ်လၢဘၣ်ခီလၢတၢ်ထုကဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢ ကစၢ်ခရံာ်လၢပစူၢ်က့ၤနာ်က့ၤအီၤ, ယွၤလၢပဘါအီၤတဂၤအဖိခွါ ယ့ၣ်ၡူးခရံာ်, အဝဲအတၢ်အိၣ်မူအပူၤန့ၣ် ပထံၣ်ဘၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်လ့ပစီ, တၢ်မၤကွၢ်သ့ၣ်တဖၣ်, ဘၣ်ဆၣ်သနာ်က့ အဝဲအတၢ်အိၣ်မူပူၤန့ၣ် မၤနၢၤဝဲဒၣ် တၢ်ဘၣ်ကွၢ်ဆၢၣ်မဲာ် ဒီးဘၣ်မၤနၢၤဝဲဒၣ်စ့ၢ်ကီးတၢ်လ့ပစီသ့ၣ်တဖၣ်, ဘၣ်မနုၤအဃိသတးအဝဲဘၣ်မၤနၢၤတၢ်ဒ်အံၤလဲၣ်န့ၣ် အဝဲအတၢ်အိၣ်မူန့ၣ် ဆီလီၤဝဲဒၣ်လၢတၢ်ထုကဖၣ်, အိၣ်ဒီးတၢ်ထုကဖၣ်အဃိသတးဒီး အဝဲမ့ၢ်ပှၤတဂၤလၢအမၤနၢၤတၢ်လၢအတၢ်အိၣ်မူအတၢ်လဲၤခီဖျိအပူၤန့ၣ်လီၤ. အဃိသတးဒီးလၢမုၢ်ဂီၤနၣ်ရံၣ်အံၤ ဘၣ်ထွဲဒီးပလံာ်စီဆှံ လၢမးသဲအဆၢဒိၣ် 26 အဆၢဖိ 36 ဝဲအံၤအပူၤန့ၣ် ယအဲၣ်ဒိးမၤလိတၢ်ဂ့ၢ်လၢအမ့ၢ်ဝဲဒၣ် ခရံာ်ဘါထုကဖၣ်တၢ်ဒ်လဲၣ်. ခရံာ်ဘါထုကဖၣ်တၢ်ဒ်လဲၣ်. ပမ့ၢ်ကွၢ်က့ၤဖဲလၢမးသဲအဆၢဒိၣ် 26 အဆၢဖိ 36 တုၤလၢ 46 ဖဲန့ၣ် ပမ့ၢ်ဖးကွၢ်န့ၣ် ပကထံၣ်ဘၣ်လၢကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ် လဲၤဝဲဒၣ်လၢက့ၤသစ့မနၤ ဒီးတဲဘၣ်အပျဲၢ်အဘီၣ်သ့ၣ်တဖၣ်, ဆ့ၣ်နီၤဖဲအံၤတုၤလၢ ယဘါထုကဖၣ်တၢ်လၢဘၣ်န့ၣ်တက့ၢ်. ပမ့ၢ်ကွၢ်က့ၤကစၢ်ခရံာ်အနီၢ်ကစၢ်ဒၣ်ဝဲ ဃုထၢဝဲဒၣ်တၢ်လီၢ်တတီၤအံၤန့ၣ် မ့ၢ်ဒၣ်တၢ်အိၣ်တဒၢအလီၢ်, ဒီးအဝဲအိၣ်ထဲတဂၤ, ဒီးအဝဲဘါထုကဖၣ်တၢ် ဖဲလၢအဝဲဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ, ဒီးသးလီၤဘှံးလီၤဘှါအကတီၢ်, မ့ၢ်အဂ့ၢ်ဒ်လဲၣ်န့ၣ် အဝဲကဘၣ်တၢ်ဟ့ၣ်လီၤကွံာ်အီၤ ဆူပှၤတၢ်ဒဲးဘးဖိအစုပူၤန့ၣ် အဝဲအနၣ်ရံၣ်သ့ၣ်တဖၣ်ဘူၣ်ထီၣ်ဝဲ, ဒီးအသးပူၤအိၣ်ဒီးတၢ်သူၣ်ကိၢ်သးဂီၤ တၢ်သူၣ်အူသးအူသ့ၣ်တဖၣ်, ဘၣ်ဆၣ်သနာ်က့တၢ်ဝဲအံၤန့ၣ် တမ့ၢ်လၢအဝဲကဘၣ်သံဆူၣ်သံစီၣ်, ကဘၣ်ဒိးသံအသးအဃိ အဝဲသူၣ်ကိၢ်သးဂီၤဘၣ်. မ့မ့ၢ်တခီန့ၣ် အဝဲကွၢ်လီၤဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် အိၣ်ပှဲၤဒီးတၢ်အၢတၢ်သီ မ့ၢ်ပှၤသ့ၣ်တဖၣ်လၢလူၤဖဲအသးမၤဖဲအသး, ဒီးကစၢ်ခရံာ်ကဘၣ်ယူာ်ထီၣ် အဝဲသ့ၣ်အတၢ်ဃၢသ့ၣ်တဖၣ်, အတၢ်အၢတၢ်သီသ့ၣ်တဖၣ်ဒီး ကစၢ်ခရံာ်ကဘၣ်တူၢ်သံအသး, ကဘၣ်တၢ်ဟ့ၣ်လီၤကွံာ်အီၤဝဲအံၤန့ၣ် ပကထံၣ်ဘၣ်လၢအဝဲဒ်အမ့ၢ်ပှၤကညီတဂၤအသိးန့ၣ် ကဘၣ်တူၢ်တၢ်န့ၣ် တမ့ၢ်စ့ၢ်ကီးတၢ်ညီလၢအဝဲအဂီၢ်ဘၣ်. ဘၣ်ဆၣ်သနာ်က့န့ၣ် အဝဲတဲဒၣ်ဒ်အံၤ, ယပၢ်ဧၢ, တၢ်လၢလီခီအံၤလဲၤပူၤကွံာ်ယၤမ့ၢ်သ့ဒီး, မ်အလဲၤပူၤကွံာ်ယၤတက့ၢ်. လီခီဖဲအံၤန့ၣ် စီၤမၤကူးအဝဲကိးဝဲဒၣ်လၢ နၣ်ရံၣ်, ဒ်ပစံးတၢ်အသိး, နၣ်ရံၣ်လၢအကီအခဲဝဲအံၤန့ၣ် လဲၤပူၤကွံာ်ယၤမ့ၢ်သ့န့ၣ် မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်သနာ်က့ ယ့ၣ်ၡူးခရံာ်ဒ်အမ့ၢ်ဝဲဒၣ်ယွၤအဖိခွါတဂၤအသိးန့ၣ်, အဝဲလၢတၢ်ဆီၣ်လီၤသးသပှၢ်ပှၢ်အပူၤန့ၣ်, အဝဲတဲဝဲဒၣ်အပၢ်, ဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. အဝဲတူၢ်လိာ်ဝဲဒၣ်အပၢ်အတၢ်သုးတၢ်ကျဲၤ, အပၢ်အတၢ်စံၣ်ညီၣ်, အပၢ်အတၢ်သုးတၢ်ကျဲၤ တၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ် အၢၣ်လီၤတူၢ်လိာ်ဝဲဒ်အပၢ်အတၢ်ဘၣ်သးအသိးစ့ၢ်ကီးန့ၣ်လီၤ. အဃိသတးဒီးပထံၣ်ဘၣ်လၢ တၢ်လဲၤခီဖျိလၢအကိၢ်အဂီၤ အဆၢကတီၢ်ဝဲအံၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဃုထၢဒၣ်တၢ်လီၢ်အိၣ်တဒၢ, ဒီးပထံၣ်ဘၣ်လၢအဝဲဘါထုကဖၣ်တၢ်သပှၢ်ပှၢ်ဆူအပၢ်ကစၢ်ယွၤအအိၣ်န့ၣ်လီၤ. အဃိသတးဒီးတၢတဘီလၢယအဲၣ်ဒိးတဲလၢတဂီၤညါအံၤန့ၣ်, ကစၢ်ခရံာ်အဝဲဘါထုကဖၣ်တၢ်ထဲတဂၤဧိၤလီၤ. ကစၢ်ခရံာ်အဝဲဘါထုကဖၣ်တၢ်ထဲတဂၤဧိၤလီၤ. ပမ့ၢ်ကွၢ်က့ၤဖဲလၢမးသဲအဆၢဒိၣ် 26 အဆၢဖိ 36 ဖဲန့ၣ်န့ၣ် ပာ်ဖျါထီၣ်ဝဲဒၣ်, ဆ့ၣ်နီၤသုဝဲဖဲအံၤ တုၤယလဲၤဘါထုကဖၣ်တၢ်လၢဘၣ်န့ၣ်တက့ၢ်. ကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ်လဲၤဝဲဒၣ်လၢ က့ၤသ့စ့မနၤတၢ်သးအလီၢ်, ဒီးက့ၤသ့စ့မနၤ အခီပညီန့ၣ်မ့ၢ်ဝဲဒၣ် နီၢ်စံၣ်သိလီၤ. ဖဲန့ၣ်ပကထံၣ်ဘၣ်ဝဲဒၣ် သ့ၣ်စၢ်အံၤအဟီၣ်ကဝီၤအိၣ်ဝဲဒၣ်, ဒီးပထံၣ်ဘၣ်လၢကျဲသရ့ၣ်လၢအလဲၤဆူဘ့ၤသနံသဝီ, တုၤလၢမုၢ်မဆါတနံၤညါအံၤန့ၣ် တၢ်သ့ၣ်ညါဝဲဒၣ်လၢ သ့ၣ်စၢ်အံၤအထူၣ်လၢအသးပှၢ်သ့ၣ်တဖၣ်အိၣ်ဝဲဒၣ်. အဃိသတးဒီးကစၢ်ခရံာ်အဝဲနီၢ်ကစၢ်ဒၣ်ဝဲဃုထၢဒၣ်တၢ်လီၢ်ဝဲန့ၣ် မ့ၢ်တၢ်လီၢ်တဒၢ, တကးဒံးဘၣ် တၢ်မူၤတၢ်ဘိသ့ၣ်တဖၣ်အိၣ်ဝဲ, ဒီးပထံၣ်ဘၣ်လၢ အဝဲတလဲၤကီဃုာ်ဝဲဒၣ်ဒီးအပျဲၢ်အဘီၣ်သ့ၣ်တဖၣ်ဘၣ်, မ့ၢ်တခီအဝဲဒၣ်လဲၤဒၣ်ထဲတဂၤဧိၤ, ဒီးဃ့ဘါထုကဖၣ်တၢ်, ဒီးကွၢ်ထီၣ်တၢ်ဆူအပၢ်ကစၢ်ယွၤအအိၣ်န့ၣ်လီၤ. ကစၢ်ခရံာ်အဝဲ ညီနုၢ်ကတိၤတၢ်ဒီးအပၢ်ထဲတဂၤဧိၤ, ဒီးဃုထၢဒၣ်တၢ်လီၢ်တဒၢ, ဒီးလၢကစၢၢ်အလိၤသ့ၣ်တဖၣ်, အဝဲဖဲလၢအဘၣ်ကွၢ်ဆၢၣ်မဲာ်တၢ်တဘျီဘၣ်တဘျီန့ၣ် အဝဲဃုထၢတၢ်လီၢ်ဒ်န့ၣ်အသိးသ့ၣ်တဖၣ်, ဒီးကတိၤတၢ်ဆူအပၢ်အအိၣ်န့ၣ်လီၤ. အဃိသတးဒီးပမ့ၢ်ကွၢ်က့ၤ ပဘါထုကဖၣ်တၢ်ဒီးပှၤအါဂၤ ဒီးပဘါထုကဖၣ်တၢ်ထဲတဂၤဧိၤအတၢ်လီၤဆီစ့ၢ်ကီးအိၣ်ဝဲဒၣ်န့ၣ်လီၤ. ပမ့ၢ်အိၣ်အါဒံအါဂၤ ဖဲလၢပှၤတဂၤဘါထုကဖၣ်တၢ်အခါန့ၣ် ပသ့ၣ်ညါဘၣ်လၢ တဘျီတဘျီန့ၣ် ပသးန့ၣ်ဒံဝ့ၤဒံဝီၤဖဲလၢ ပှၤဃ့ဘါထုကဖၣ်တၢ်အခါ ပတၢ်သးစၢၢ်ဆၢသ့ၣ်တဖၣ်စှၤလီၤဝဲဒၣ်န့ၣ်အိၣ်ဝဲဒၣ်. ဘၣ်ဆၣ်သနာ်က့ ဖဲလၢပအိၣ်ထဲတဂၤဒီး ပဘါထုကဖၣ်ပတဲဘၣ်ကစၢ်ယွၤလၢပတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် မ့ၢ်တၢ်ဆၢကတီၢ်တၢ်ခွဲးတၢ်ယာ်တခါလၢ ပဟ့ၣ်ပတၢ်သးစၢၢ်ဆၢဆူကစၢ်ယွၤအအိၣ်လ့ၤတုၤလ့ၤတီၤ, ဒီးပတဲဘၣ်ပတၢ်ကီတၢ်ခဲဂ့ၤဂ့ၤဘၣ်ဘၣ်န့ၣ်လီၤ. အဃိသတးဒီးပမ့ၢ်ကွၢ်က့ၤဖဲလၢ ထါအသီ 20 ပူၤန့ၣ်တဲဒၣ်ဒ်အံၤ, သုဃ့တၢ်န့ၣ်တသ့ဘၣ်. သုမ့ၢ်ဘၣ်ဖှီၣ်လၢအံၤတဃၣ်, သုတဲဘၣ်သုသကိးတဖၣ်, သုတၢ်ကတိၤပှဲၤလၢအနၢ်, တၢ်လၢသုတဲပှၤဂၤတဖၣ်, သုမ့ၢ်တဲယွၤလၢမူခိၣ်ထး, အါဘျီသုသးကခုဒိၣ်မး, ဒီးသုကစံးယွၤမၤစၢၤယၤ. ပတၢ်ကီတၢ်ခဲ, ပတၢ်ကိၢ်တၢ်ဂီၤ, ပတၢ်ဘၣ်ယိၣ်ဘၣ်ဘှီ, ပတၢ်ဂ့ၢ်တၢ်ကျိၤတနီၤနီၤ, ပအဲၣ်ဒိးတဲပသကိးသ့ၣ်တဖၣ်, ဘၣ်ဆၣ်သနာ်က့ ဖဲလၢပတဲအခါန့ၣ် အါစုအါဘျီန့ၣ် တၢ်လဲၤကပာ်က့ၤကပာ်ဒီး တၢ်တဒိကနၣ်န့ၣ်အိၣ်ဝဲဒၣ်. ဘၣ်ဆၣ်သနာ်က့န့ၣ် ပမ့ၢ်တဲကစၢ်ယွၤလိၤလိၤန့ၣ် အဝဲကဒိကနၣ်ပတၢ်ထုကဖၣ်, ကဒိကနၣ်ပဂ့ၢ်ပကျိၤသ့ၣ်တဖၣ်, ဒီးကစံးဆၢပှၤသပှၢ်ကတၢၢ်န့ၣ်လီၤ. ဖဲမးသဲအဆၢဒိၣ် 6 အဆၢဖိ 6 န့ၣ်, မ့မ့ၢ်နဲဒၣ်အံၤ တုၤနဘါထုကဖၣ်တၢ်ဒီး လဲၤနုာ်လၢနဒၢးပူၤ, ဒီးကးတံာ်ဃာ်နတြဲၤ, ဒီးဘါထုကဖၣ်တၢ်လၢနပၢ်လၢအအိၣ်လၢတၢ်ခူသူၣ်န့ၣ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. တၢ်ခံဘီတဘီ, ကစၢ်ခရံာ်အဝဲဘါထုကဖၣ်လၢတၢ်ဆီၣ်လီၤသးနီၢ်နီၢ်အပူၤ, ကစၢ်ခရံာ်အဝဲဘါထုကဖၣ်လၢတၢ်ဆီၣ်လီၤသးနီၢ်နီၢ်အပူၤ. ပမ့ၢ်ကွၢ်က့ၤဖဲလၢမးသဲအဆၢဒိၣ် 26 အဆၢဖိ 39 န့ၣ် ပာ်ဖျါထီၣ်ဝဲဒၣ်, ဒီးတီၤလီၤအစု, ပျၢ်လီၤအမဲာ် ဒီးဘါထုကဖၣ်တၢ်. ပမ့ၢ်ကွၢ်က့ၤဖဲလၢမၢ်ကူးအဆၢဒိၣ် 14 အဆၢဖိ 35 အံၤန့ၣ် ပာ်ဖျါထီၣ်ဝဲဒီးဝဲဒၣ်လၢ ဒီးထိၣ်လီၤပှီၢ်အသးလၢဟီၣ်ခိၣ်အဖီခိၣ် ဒီးဘါထုကဖၣ်တၢ်. ဒီးဖဲလၢလံာ်လူၤကၣ်အဆၢဒိၣ် 22 အဆၢဖိ 41 န့ၣ် ဒီးချံးလီၤအခီၣ် ဒီးဘါထုကဖၣ်တၢ်. ကစၢ်ခရံာ်ဘါထုကဖၣ်တၢ် အိၣ်ဒီးတၢ်ဆီၣ်လီၤသး, အိၣ်ဒီးတၢ်ယူးယီၣ်ပာ်ကဲအပၢ်ကစၢ်ယွၤ, ဒီးဘါထုကဖၣ်တၢ်လၢတၢ်သညူးသပှၢ်အပူၤန့ၣ်လီၤ. ကစၢ်ခရံာ်အတၢ်အိၣ်မူပာ်ဖျါထီၣ်တၢ်ဆီၣ်လီၤသး, စးထီၣ်ဖဲလၢအဝဲအိၣ်ဖျဲၣ်ထီၣ်, ဒီးလၢအတၢ်အိၣ်မူအပူၤ, လၢတၢ်ဖံးတၢ်မၤအပူၤ တုၤလီၤလၢတၢ်သံ, တၢ်ခဲလၢာ်ခဲဆ့န့ၣ် မ့ၢ်တၢ်လၢအပာ်ဖျါထီၣ်ဒၣ်တၢ်ဆီၣ်လီၤသးအပနီၣ်န့ၣ်လီၤ. အဝဲဘါထုကဖၣ်ဒၣ်လဲာ်န့ၣ် ပထံၣ်ဘၣ်လၢအိၣ်ဒီးတၢ်ဆီၣ်လီၤအသး, ဃ့ထီၣ်တၢ်ဆူအပၢ်ကစၢ်ယွၤအအိၣ်, တီၢ်လီၤအစု ကျးလီၤအမဲာ် ထိၣ်လီၤပှီၢ်အသး, ချံးလီၤအခီၣ်, ဒီးအိၣ်ဒီးတၢ်ထုကဖၣ်လၢတၢ်ဆီၣ်လီၤသးအပူၤန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီးအလီၢ်အိၣ်လၢ ပတၢ်ဃ့ထီၣ်တၢ်ဆူပၢ်ကစၢ်ယွၤအအိၣ်အခါန့ၣ် ပကဘၣ်အိၣ်ဒီးတၢ်ဆီၣ်လီၤသး, ပကဘၣ်ဟ့ၣ်တၢ်ယူးယီၣ်ဆူကစၢ်ယွၤအအိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဖဲလၢလံာ်လူၤကၣ်အဆၢဒိၣ် 18 အဆၢဖိ 14 ဖဲန့ၣ်န့ၣ် ပာ်ဖျါထီၣ်ဝဲဒၣ်, အဂ့ၢ်ဒ်အံၤ, ကယဲၢ်ပှၤလၢအပာ်ထီၣ်ထီအသးန့ၣ် ကဘၣ်တၢ်ဆီၣ်လီၤအီၤလီၤ. ဒီးပှၤလၢအဆီၣ်လီၤအသးန့ၣ် ကဘၣ်တၢ်ပာ်ထီၣ်ထီအီၤလီၤ. ပာ်ဖျါထီၣ်ဝဲဒၣ်ပှၤဖၤရံၤၡဲတဂၤအတၢ်ထုကဖၣ်, အိၣ်ဒီးတၢ်ပာ်ထီၣ်ထီသး တဲဂ့ၤလီၤအသး, ဘၣ်ဆၣ်ပှၤအဂၤတဂၤလၢအမ့ၢ်ဝဲဒၣ်ပှၤဃ့သွဲတဂၤအတၢ်ထုကဖၣ်အီၤန့ၣ် တဲဝဲဒၣ်ဒ်အံၤ, တကွၢ်ထီၣ်ဒၣ်လဲာ်အမဲာ်ဆူမူခိၣ်ဘၣ်, ဒဲလီၤအသးနါပှၢ်လၢတၢ်ပီၢ်ယၢ်လီၤသး, တၢ်ဆီၣ်လီၤသးအပူၤ, ဒီးတဲဒၣ်, ယွၤဧၢ, သူၣ်ကညီၤသးကညီၤပှၤတၢ်ဒဲးဘးဖိယၤအံၤတက့ၢ်. ကစၢ်ခရံာ်နီၢ်ကစၢ်ဒၣ်ဝဲဘၣ်သူၣ်ဘၣ်သးဝဲဒၣ်လၢ ပှၤလၢအဆီၣ်လီၤအသးလၢအမ့ၢ်ပှၤဃ့သွဲတဂၤအံၤ အတၢ်ထုကဖၣ်န့ၣ်လီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီး လၢပတၢ်ဃ့ထီၣ်တၢ်ဆူ ပပၢ်ကစၢ်ယွၤအအိၣ်န့ၣ် ပကအိၣ်ဒီးတၢ်ဆီၣ်လီၤသး, ပကအိၣ်ဒီးတၢ်ပီၢ်ယၢ်လီၤသး, ဒီးပကဟ့ၣ်တၢ်ယူးယီၣ်ဆူပပၢ်ကစၢ်ယွၤအအိၣ်န့ၣ်တက့ၢ်. တၢ်သၢဘီတဘီ, ကစၢ်ခရံာ်ဘါထုကဖၣ်တၢ်သပှၢ်ပှၢ်လီၤ. ကစၢ်ခရံာ်ဘါထုကဖၣ်တၢ်သပှၢ်ပှၢ်လီၤ. ပမ့ၢ်ကွၢ်က့ၤဖဲလၢ လံာ်လူၤကၣ်အဆၢဒိၣ် 22 အဆၢဖိ 44 န့ၣ် ပာ်ဖျါထီၣ်ဝဲဒၣ်, ဒီးဘၣ်အဖှီၣ်အိၣ်ဝဲတကဲဘၣ်ဒီး ဘါထုကဖၣ်တၢ်သပှၢ်ပှၢ်န့ၣ်အလီၢ်လီၤ. ကစၢ်ခရံာ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်ဖှီၣ်တၢ်ယာ်, အဝဲအိၣ်ထဲတဂၤတကဲဘၣ်, ဘၣ်ဂဲၤပျုၢ်ဂဲၤဆှးဒိၣ်ဒိၣ်မုၢ်မုၢ်, ဒ်ပှၤကညီတဂၤအသိးန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီ ဒီးအိၣ်ဒီးတၢ်ကိၢ်တၢ်ဂီၤ, တုၤဒၣ်လဲာ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲဘါထုကဖၣ်တၢ်ဒီးအကပၢၤလီၢ်ဘၣ်မးအသးလၢဟီၣ်ခိၣ်အလိၤ, ဒ်တၢ်သွံၣ်လီၤစီၤအဖျၢၣ်ဖးဒိၣ်တဖၣ်အသိးန့ၣ်လီၤ. အကပၢၤလီၢ်ဒိၣ်မး. အဃိသတးဒီးပထံၣ်ဘၣ် ပဝဲသ့ၣ်တဖၣ်စ့ၢ်ကီး ပအိၣ်ဒီးပဟံၣ်ဖိဃီဖိ, ဒီးပဝဲတဂၤဘၣ်တဂၤ ပတၢ်ကီတၢ်ခဲ တၢ်ဆီၣ်သနံး တၢ်ကိၢ်တၢ်ဂီၤသ့ၣ်တဖၣ် တဘျီတဘျီကနၣ်ဝဲဒိၣ်မး တုၤဒၣ်လဲာ် ပဘၣ်ဂဲၤလိာ် ဒီးပကပၢၤကနိယွၤ ပကိၢ်တၢ်ဂီၤတၢ် တုၤဒၣ်လဲာ် ပကပၢၤသ့ၣ်တဖၣ်လီၤဝဲဒၣ်ဆူၣ်ဆူၣ်, ဒီးကဲထီၣ်က့ၤတၢ်ကီတၢ်ခဲအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးလၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ကွၢ်ဆၢၣ်မဲာ်လၢတၢ်ဂဲၤလိာ်ဒိၣ်ဒိၣ်မုၢ်မုၢ်အဆၢကတီၢ်န့ၣ် ပဝဲသ့ၣ်တဖၣ် ပကဘၣ်မၤအီၤဒ်လဲၣ်န့ၣ် ပကဘၣ်ဃ့တၢ်ဆူကစၢ်ယွၤအအိၣ်သပှၢ်ပှၢ်လီၤ. ပကဘၣ်ဂဲၤလိာ်လၢတၢ်ထုကဖၣ်န့ၣ်သပှၢ်ပှၢ်လီၤ. ပမ့ၢ်ကွၢ်က့ၤဖဲလၢယၤကိာ်အဆၢဒိၣ် 5 အဆၢဖိ 16 န့ၣ်တဲဒၣ်, တၢ်ထုကဖၣ်သပှၢ်ပှၢ်မၤန့ၢ်တၢ်အါမးလီၤ. ပမ့ၢ်ကွၢ်က့ၤဖဲလၢ 1 မိၤၡ့အဆၢဒိၣ် 32 အဆၢဖိ 26 န့ၣ်, စီၤယၤကိာ်စံးဝဲဒၣ်, နမ့ၢ်တဆိၣ်ဂ့ၤဘၣ်ယၤဘၣ်ဒီး ယတပျၢ်နၤဘၣ်. ဒီးစီၤယၤကိာ်ကနိဒီးယွၤအပှၤကညီတုၤမုၢ်ဆ့ၣ်ထီၣ်, ဒီးပှၤကညီဝဲန့ၣ် ထံၣ်ဝဲဒၣ်လၢ အတၢ်တမၤဃာ်အီၤဘၣ် တပျဲကွံာ်အီၤဘၣ်အဃိသတးဒီး အဝဲထိးဝဲဒၣ်စီၤယၤကိာ်အကံၢ်ဒုၣ်အဆၢ, ထိးဝဲအဖၢမုၢ်ဒီး စီၤယၤကိာ်အကံၢ်ဒုၣ်အဆၢန့ၣ် တလံၣ်ကွံာ်ဒၣ်န့ၣ်လီၤ. ဒီးပှၤကညီန့ၣ်တဲအီၤဒ်အံၤ, ပျၢ်ယၤ, မုၢ်ဆ့ၣ်ဝါထီၣ်လံ. စီၤယၤကိာ်တဲဝဲဒၣ်ဒ်အံၤ, နမ့ၢ်တဆိၣ်ဂ့ၤဘၣ်ယၤဘၣ်ဒီး ယတပျၢ်ဘၣ်နၤဘၣ်. ခီဖျိစီၤယၤကိာ်အတၢ်ဃ့ကညးသပှၢ်ပှၢ်အဃိသတးဒီး ပှၤကညီဝဲအံၤန့ၣ် လၢခံဘၣ်ဆိၣ်ဂ့ၤဝဲဒၣ် စီၤယၤကိာ်န့ၣ်လီၤ. အဃိသတးဒီးပထံၣ်ဘၣ်လၢ ဒ်ကစၢ်ခရံာ်လၢအတၢ်ဘၣ်ကွၢ်ဆၢၣ်မဲာ်အပူၤန့ၣ် ဃ့ထုကဖၣ်သပှၢ်ပှၢ်, ဂဲၤလိာ်ဝဲသပှၢ်ပှၢ် အကပၢၤလီၢ် ယွၤလီၢ်လီၤဂာ်ဒ်တၢ်သွံၣ်အသိး, ဒီး ဒီးစၢ်ယၤကိာ်ကနိ ဒီးပှၤကညီသပှၢ်ပှၢ် တုၤလၢတၢ်ဆိၣ်ဂ့ၤဘၣ်အီၤ, ဒီးတၢ်ဆိၣ်ဂ့ၤကဘၣ်အီၤအဂီၢ်န့ၣ် အဝဲဘၣ်တူၢ်ဆါအသးတုၤဒၣ်လဲာ် အကံၢ်ဒုၣ်အဆၢန့ၣ် ဘၣ်တလံၤကွံာ်ဒၣ်န့ၣ်လီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီး လၢပတၢ်ကီတၢ်ခဲ ပတၢ်ကိၢ်တၢ်ဂီၤ တၢ်ဘၣ်ကွၢ်ဆၢၣ်မဲာ်ဒိၣ်ဒိၣ်မုၢ်မုၢ်အကတီၢ်န့ၣ် ပကဘၣ်ဂဲၤလိာ်ဒီးဘါထုကဖၣ်သပှၢ်ပှၢ် တုၤလၢပဒိးန့ၢ်ဘၣ်တၢ်စံးဆၢ, တုၤလၢပဒိးန့ၢ်ဘၣ်တၢ်ဆိၣ်ဂ့ၤ, တုၤလၢပဒိးန့ၢ်ဘၣ်တၢ်ထူၣ်ဖျဲးန့ၣ်လီၤ. တၢ်လွံၢ်ဘီတဘီလၢယအဲၣ်ဒိးတဲအီၤန့ၣ် ကစၢ်ခရံာ်ဘါထုကဖၣ်လၢတၢ်သွံၣ်ကတၢၢ်အပူၤလီၤ. ကစၢ်ခရံာ်ဘါထုကဖၣ်လၢတၢ်သွံၣ်ကတၢၢ်အပူၤန့ၣ်လီၤ. ပမ့ၢ်ကွၢ်က့ၤဖဲလၢမၢ်ကူးအဆၢဒိၣ် 14 အဆၢဖိ 39 န့ၣ်, ဒီးအလဲၤကဒီးဝဲ, ဒီးဘါထုကဖၣ်တၢ်ဝံၤ, အဝဲဘါထုကဖၣ်တၢ်တဘျီဃီန့ၣ် တဝံၤဖဲန့ၣ်ဘၣ်. ပမ့ၢ်ကွၢ်က့ၤဖဲလၢမးသဲအဆၢဒိၣ် 26 မုၢ်န့ၣ် ပကထံၣ်ဘၣ်ကစၢ်ခရံာ်အနီၢ်ကစၢ်ဒၣ်ဝဲဘါထုကဖၣ်တၢ်အခီၣ်ထံးတဘျီ, ဒီးဖဲန့ၣ်ဟဲက့ၤကွၢ်ကဒါက့ၤဒၣ်အပျဲၢ်အဘီၣ်သ့ၣ်တဖၣ်, ဒီးထံၣ်ဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်န့ၣ် မံသပ့ၤဘၣ်အသး, ဒီးတဲဒၣ်စီၤပ့းတရူး, သုဆိးသီဒီးယၤတနၣ်ရံၣ်ဧိၤတကဲဘၣ်. အဝဲတၢ်လဲၤဘါထုကဖၣ်တၢ် အဆၢကတီၢ်ဟဲက့ၤကွၢ်က့ၤအပျဲၢ်အဘီၣ်သ့ၣ်တဖၣ် မံခ့မံသပ့ၤလီၤ. ဒီးတၢ်ခံဘျီတဘျီလၢအဝဲလဲၤဒီးဘါထုကဖၣ်တၢ် ဟဲက့ၤကဒါက့ၤဒီးထံၣ်ဝဲစ့ၢ်ကီးလၢအပျဲၢ်အဘီၣ်သ့ၣ်တဖၣ် မံသပ့ၤဘၣ်အသး, ဒီးဖဲပာ်ဖျါထီၣ်ဝဲဒၣ်လၢ အမဲာ်ဖံးဃၢဝဲလီၤ. ပထံၣ်ဘၣ်လၢအပျဲၢ်အဘီၣ်သ့ၣ်တဖၣ် လၢတၢ်ဆိးသီဃုာ်ဒီးကစၢ်ခရံာ်န့ၣ် အဝဲသ့ၣ်မံသပ့ၤဘၣ်အသး အမဲာ်ဖံးဃၢဝဲဒၣ် ထဲးဂံၢ်ထဲးဘါဝဲတန့ၢ်လၢၤဘၣ်. ဒီးတၢ်သၢဘျီတဘျီလၢကစၢ်ခရံာ်လဲၤဘါထုကဖၣ်ဝံၤဟဲက့ၤန့ၣ် ပထံၣ်ဘၣ်ဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်န့ၣ် ပထံၣ်ဘၣ်လၢနးန့ၢ်ဒံးအလီၢ်အဃိဒီး အဝဲတဲဝဲဒၣ်အပျဲၢ်အဘီၣ်တဖၣ်, အကတီၢ်လၢအအိၣ်တ့ၢ်ဒ်န့ၣ် မံဒီးအိၣ်ဘှံးတက့ၢ်. ကွၢ်ကွၢ်, နၣ်ရံၣ်ဘူးထီၣ်လံလၢပှၤကညီဖိခွါအံၤ ဘၣ်တၢ်ဟ့ၣ်လီၤကွံာ်ဆူပှၤတၢ်ဒဲးဘးဖိအစုပူၤလီၤ. အဃိသတးဒီးကစၢ်ခရံာ်အနီၢ်ကစၢ်ဒၣ်ဝဲ လၢကဘၣ်တၢ်ဟ့ၣ်လီၤကွံာ်အီၤ, ကဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်အကတီၢ်ဝဲအံၤန့ၣ် အဝဲကအိၣ်ဒီးတၢ်သူၣ်အုးသးကဲၤ, ကအိၣ်ဒီးတၢ်ကိၢ်တၢ်ဂီၤဒိၣ်ဒိၣ်မုၢ်မုၢ်, ဒီးအဝဲဃ့ဘါထုကဖၣ်သပှၢ်ပှၢ် ဘၣ်ဆၣ်အပျဲၢ်အဘီၣ်သ့ၣ်တဖၣ်န့ၣ် အိၣ်မံခ့အိၣ်မံသပ့ၤ, ဆိးသီဒီးအီၤထဲတနၣ်ရံၣ်ဒိၣ်ဒၣ်လဲာ်န့ၣ် တကဲဝဲဘၣ်. အဃိသတးဒီးပမ့ၢ်ကွၢ်က့ၤဖဲလၢ မးသဲအဆၢဒိၣ် 26 အဆၢဖိ 37 န့ၣ်ဒီး အသူၣ်အုးအသးအုးဒီးအသးလီၤဘဲမးလီၤ. ကစၢ်ခရံာ်အဝဲဘၣ်အီဝဲဒၣ်လီခီဝဲအံၤနးဒိၣ်မး ဘၣ်ဆၣ်သနာ်က့န့ၣ် အဝဲဘါထုကဖၣ်န့ၣ် တမ့ၢ်တဘျီဒီးဝံၤဘၣ်, တမ့ၢ်ခံဘျီဒီးဝံၤဘၣ်, မ့မ့ၢ်တခီ အဝဲဘါထုကဖၣ်တၢ် လၢတၢ်သွံၣ်ကတၢၢ်အပူၤ, ဘါထုကဖၣ်ဝံၤဘါထုကဖၣ်န့ၣ်လီၤ. အဃိသတးဒီး အလီၢ်အိၣ်ဒၣ်လၢပဝဲသ့ၣ်တဖၣ်စ့ၢ်ကီး ပကကွၢ်လိကစၢ်ခရံာ်နီၢ်ကစၢ်ဒၣ်ဝဲ လၢတၢ်ကိၢ်တၢ်ဂီၤ တၢ်ဘၣ်ကွၢ်ဆၢၣ်မဲာ်အကတီၢ်, ပအိၣ်ဒီးပတၢ်ကိၢ်တၢ်ဂီၤ, ဒီးပထံပကီၢ်တဘ့ၣ်အိၣ်ဒီးတၢ်ကိၢ်တၢ်ဂီၤ, အဃိသတးဒီး ပကဘၣ်ဃ့ထုကဖၣ်လၢတၢ်သွံၣ်ကတၢၢ်အပူၤန့ၣ်လီၤ. တဘျီ ယနီၢ်ကစၢ်ဒၣ်ယဲ ယလဲၤဒိးပျးယမိၢ်လၢဝ့ၢ်တီအူဖဲန့ၣ် လၢကကွဲးအမဲာ်ချံအဂီၢ်, ဒီးဖဲန့ၣ်န့ၣ် ကသံၣ်သရၣ်မုၣ်လၢအမ့ၢ်ဒၣ် Doctor တင်တင်လှ, အဝဲန့ၣ်တမ့ၢ်ပှၤစူၢ်က့ၤနာ်က့ၤယွၤဘၣ်, တစူၢ်က့ၤနာ်က့ၤကစၢ်ခရံာ်ဘၣ်, တသ့ၣ်ညါယွၤဘၣ်, ဘၣ်ဆၣ်သနာ်က့န့ၣ် အဝဲတချုးလၢအကူစါဒံး ပှၤဟဲဒိးပျးမဲာ်ချံသ့ၣ်တဖၣ်အခါန့ၣ် အဝဲလဲၤဆူအတၢ်ဘါယွၤအလီၢ်, ဒီးဖဲန့ၣ်အဝဲဘါယွၤ ရ့လိာ်အသးဒီးအကစၢ်, အကစၢ်ယွၤလၢအစူၢ်က့ၤနာ်က့ၤဝဲဝံၤဒီး အဝဲလဲၤဝဲဒၣ်ဆူ တၢ်ကွဲးတၢ်ကါ တၢ်ကွၢ်က့ၤပှၤဘၣ်ဆူးဘၣ်ဆါသ့ၣ်တဖၣ်အအိၣ်န့ၣ်လီၤ. အဝဲ ယထံၣ်ဘၣ်ဒီးယပလၢၢ်ဘၣ်လၢ တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်, ဘၣ်ဆၣ်သနာ်က့န့ၣ် ပာ်ဝဲဒၣ်ကစၢ်ယွၤလၢနီၣ်ဂံၢ်တၢ, ဒီးဘါထုကဖၣ်တၢ်အသိး, ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပှၤလၢအသ့ၣ်ညါကစၢ်ယွၤ, ပှၤလၢအနာ်ခရံာ်သ့ၣ်တဖၣ် အလီၢ်အိၣ်လၢ ပကဘၣ်ဘါထုကဖၣ်တၢ်သပှၢ်ပှၢ်, ပကဘၣ်ဘါထုကဖၣ်တၢ်လၢတၢ်သွံၣ်ကတၢၢ်အပူၤန့ၣ်လီၤ. အဃိသတးဒီး ဒ်ကစၢ်ခရံာ်ဘါထုကဖၣ်သပှၢ်ပှၢ်အသိးန့ၣ် ပဝဲသ့ၣ်တဖၣ် ပကဘၣ်ဘါထုကဖၣ်သပှၢ်ပှၢ်, ပဘၣ်ဘါထုကဖၣ်လၢတၢ်သးသွံၣ်ကတၢၢ်အပူၤစ့ၢ်ကီးန့ၣ်လီၤ. တၢ်ယဲၢ်ဘီတဘီန့ၣ် ကစၢ်ခရံာ်ဘါထုကဖၣ်တၢ်အိၣ်ဒီးတၢ်ပာ်သးလၢပှၤလၢအပၢအီၤတဂၤအဖီလာ်န့ၣ်လီၤ. ကစၢ်ခရံာ်ဘါထုကဖၣ်တၢ် အိၣ်ဒီးတၢ်ပာ်သးလၢပှၤလၢအပၢအီၤတဂၤအဖီလာ်န့ၣ်လီၤ. ပမ့ၢ်ကွၢ်က့ၤဖဲလၢမးသဲအဆၢဒိၣ် 26 အဆၢဖိ 42 န့ၣ် ပာ်ဖျါထီၣ်ဝဲဒၣ်, ယပၢ်ဧၢ, တၢ်လၢလီခီအံၤ ယမ့ၢ်တအီဘၣ်ဒီး လဲၤပူၤကွံာ်ယၤမ့ၢ်တသ့ဘၣ်ဒီး, မ်အဖဲဒၣ်နသးတက့ၢ်. ဖျါလၢကစၢ်ခရံာ်အနီၢ်ကစၢ်ဒၣ်ဝဲဟ့ၣ်လီၤအသးလၢအပၢ်စုပူၤလၢလၢပှဲၤပှဲၤလၢလၢဆ့ဆ့ လၢတၢ်ဘၣ်ကွၢ်ဆၢၣ်မဲာ်တဘျီညါအံၤအပူၤန့ၣ်လီၤ. အဝဲမၤဒ်အပၢ်တၢ်ဘၣ်အသး, အဝဲတူၢ်လိာ်ဝဲဒၣ် အပၢ်အတၢ်ရဲၣ်တၢ်ကျဲၤခဲလၢာ်ခဲဆ့ဒ်အပၢ်အတၢ်ဘၣ်အသးအသိးန့ၣ်လီၤ. တဃ့ၢ်ပူၤဖျဲးအသးဘၣ်. မ့မ့ၢ်တခီဟ့ၣ်လီၤအးလီၤအတၢ်အိၣ်မူခဲလၢာ်လၢ အပၢ်ကစၢ်ယွၤအစုပူၤဒ်အပၢ်ကစၢ်ယွၤအတၢ်ဘၣ်သးအသိးန့ၣ်လီၤ. ဖဲလၢထါအသီ 334 န့ၣ်တဲဒၣ်ဒ်အံၤ, ယတၢ်အဲၣ်ယပာ်လီၤယဲ လၢနခီၣ်ထံးအံၤလၢပှဲၤ, ဒီးဂၤညါဟံးန့ၢ်လၢ်နဲ လီၤစိၤန့ၣ် ကဲက့ၤနပျဲၢ်. အမ့ၢ်တၢ်ဟ့ၣ်လီၤပသးလၢကစၢ်ယွၤအစုပူၤန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး ပကဟ့ၣ်လီၤအးလီၤပသး လၢပှၤလၢအပၢပှၤတဂၤအစုပူၤ, ပှၤလၢအပၢပှၤန့ၣ်မ့ၢ်ဒၣ်ကစၢ်ယွၤလီၤ. ပကဟ့ၣ်လီၤပသးလၢအဝဲအစုပူၤလၢလၢဆ့ဆ့န့ၣ်တက့ၢ်. ပမ့ၢ်ကွၢ်က့ၤ စိၤဆၢကတီၢ်ခဲအံၤ ပထံပကီၢ်တၢ်အိၣ်သး တၢ်ဒုးတၢ်ယၤ, တၢ်သူၣ်လီၢ်သူၣ်ကျဲ, တၢ်ဖှီၣ်တၢ်စၢ, တၢ်ဂ့ၢ်အကလုာ်ကလုာ်သ့ၣ်တဖၣ်လၢမုၢ်မဆါတနံၤညါအံၤ ကဲထီၣ်တၢ်ကိၢ်တၢ်ဂီၤလၢထံကီၢ်ဒီတဘ့ၣ်အပတီၢ်, ဒီးမိၢ်ပၢ်သ့ၣ်တဖၣ်ဘၣ်ကိၢ်ဘၣ်ဂီၤ, ဖိလံၤသူၣ်ဘီၣ်သးစၢ်သ့ၣ်တဖၣ်ဘၣ်ကိၢ်ဘၣ်ဂီၤ, ဒူဖိသဝီဖိသ့ၣ်တဖၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် အိၣ်ဒီးတၢ်ကိၢ်တၢ်ဂီၤ လၢတၢ်ဝဲအံၤအပူၤန့ၣ် တၢ်လၢပမၤအီၤသ့ကျဲအိၣ်ဝဲဒၣ်အကလုာ်ကလုာ် ဘၣ်ဆၣ်သနာ်က့န့ၣ် တၢ်လၢပမၤအီၤအကျါတခါန့ၣ်မ့ၢ်ဝဲဒၣ် တၢ်ထုကဖၣ်လီၤန့ၣ် ပဝဲသ့ၣ်တဖၣ် ပနာ်သပှၢ်ကတၢၢ်န့ၣ်လီၤ. အဃိသတးဒီးလၢတၢ်ထုကဖၣ်အကျါန့ၣ် ပနၢ်ဟူဘၣ်တၢ်ထုကဖၣ်အသီၣ် လၢဘၣ်တၢ်ကိးထီၣ်အီၤ ဘၣ်တၢ်ယၢၤထီၣ်အီၤ ဘၣ်တၢ်တဲထီၣ်ဆူကစၢ်ယွၤန့ၣ် ပၢ်သးဘိယွၤဧၢ ပသုတဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ, တၢ်သူၣ်လီၢ်သူၣ်ကျဲ, ပသုတဘၣ်ကွၢ်ဆၢၣ်မဲာ်ဒီးကျိချံမျိာ်သၣ်, ပသုတဘၣ်ကွၢ်ဆၢၣ်မဲာ်ဒီးတၢ်ဖှီၣ်တၢ်စၢ, ပဖိပလံၤသ့ၣ်တဖၣ် သုတဘၣ်ကွၢ်ဆၢၣ်မဲာ်ဒီးတၢ်ဖှီၣ်ဃာ်ဟံးဃာ်တဂ့ၤ. ဒီးတနီၤနီၤတၢ်ထုကဖၣ်အသီၣ်န့ၣ် ပနၢ်ဟူဒ်လဲၣ်န့ၣ် တၢ်မၤအသးသ့ၣ်တဖၣ်အံၤန့ၣ် မ့ၢ်ဒၣ်လီခီလၢအခးလီၤ. လီခီလၢအခးဝဲအံၤန့ၣ် မ်အလဲၤပူၤကွံာ်ပှၤတက့ၢ်. ဒီးပဝဲတနီၤနီၤလၢပဘါထုကဖၣ်န့ၣ် လီခီလၢအခးဝဲအံၤန့ၣ် လဲၤပူၤကွံာ်ပှၤမ့ၢ်သ့ဒီး မ်အလဲၤပူၤကွံာ်ပှၤတက့ၢ်. ဘၣ်ဆၣ်တမ့ၢ်ပသးဘၣ်, ဖဲဒၣ်တၢ်ဘၣ်ကစၢ်အသးလီၤ. အဃိသတးဒီး တဘျီန့ၣ် ပှၤသးစၢ်အိၣ်တဂၤ အဝဲတဲဘၣ်ယၤတၢ်ဂ့ၢ်ဖိတခါ, တဲဘၣ်ယၤတၢ်ဂ့ၢ်ဖိတခါ ဒီးတၢ်ဂ့ၢ်ဖိတခါအံၤန့ၣ် ဟဲသးဒ်အံၤလီၤ. တဘျီန့ၣ်တဲအပှၤသးစၢ်အိၣ်ဝဲဒၣ်တဖု, ပှၤသးစၢ်တဖုန့ၣ် လဲၤလီၤဝဲဒၣ်လၢဝ့ၢ်ပူၤဒီး လၢကျးဖိတဖျၢၣ်အပူၤန့ၣ် အဝဲသ့ၣ်ဆ့ၣ်နီၤသကိးဝဲ, ဆ့ၣ်နီၤသကိးဝဲဒီးဖဲန့ၣ် အဝဲသ့ၣ်ဘိလီၤဝဲဒၣ်တၢ်အထံဖိတခါ ဒ်သိးကအီဝဲအဂီၢ်န့ၣ်လီၤ. ဖဲန့ၣ်အခါန့ၣ် တၢ်အိၣ်ဖှိၣ်သရၣ်န့ၣ် လဲၤလီၤလၢဝ့ၢ်ပူၤ, လဲၤလီၤလၢဝ့ၢ်ပူၤဒီး လဲၤခီဘၣ်ဝဲဒၣ်ကျးဝဲန့ၣ် ဒီးအမဲာ်န့ၣ် လဲၤဂီၤဘၣ်ဝဲဒၣ်လၢ လဲၤကွၢ်ဘၣ်ဝဲဒၣ်လၢကျးအပူၤ, ဒီးထံၣ်ဒၣ်ပှၤသးစၢ်သ့ၣ်တဖၣ်ဒီးဖဲန့ၣ်န့ၣ် အဝဲကဘၣ်တဲတၢ်မနုၤလဲၣ်န့ၣ် တဲတဘၣ်ဘၣ်အဃိသတးဒီး တဲဒၣ်ပှၤသးစၢ်သ့ၣ်တဖၣ်, သုမၤတၢ်မနုၤလဲၣ်. ဒီးတဘျီဃီန့ၣ် လၢပှၤသးစၢ်အကျါန့ၣ် တဂၤန့ၣ် စံးထီၣ်ဝဲဒၣ်အလီခီဖိလၢမုၢ်ကအထိလီၤဃာ်ဒၣ်တၢ်အထံဖိတခါဒီး အဝဲတဲဒၣ်, လီခီအံၤလဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. မုၢ်မဆါတနံၤညါအံၤ ပှၤသးစၢ်သ့ၣ်တဖၣ်အဂီၢ် လီခီလၢအခး အိၣ်ဝဲဒၣ်အါမး, တၢ်ဂ့ၢ်တၢ်ကျိၤသ့ၣ်တဖၣ်အိၣ်အါမးန့ၣ်လီၤ. ဒ်န့ၣ်အသိး ဟံၣ်ဖိဃီဖိသ့ၣ်တဖၣ်အတၢ်ဘၣ်ကွၢ်ဆၢၣ်မဲာ် လီခီလၢအခးစ့ၢ်ကီးအိၣ်ဝဲဒၣ်အါမး. ဒ်န့ၣ်အသိး ပဝဲယွၤအပှၤဂီၢ်မုၢ်သ့ၣ်တဖၣ် တၢ်ဂ့ၢ်တၢ်ကျိၤလၢလီၤဂာ်ဒ်လီခီလၢအခးလၢပတဆၢကွၢ်ဆၢၣ်မဲာ်န့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးလၢတၢ်ဝဲအံၤအပူၤန့ၣ် ပဝဲသ့ၣ်တဖၣ် ထဲတမံၤဧိၤပမၤသ့န့ၣ်မ့ၢ်ဒၣ်ထဲလၢတၢ်ထုကဖၣ်န့ၣ်လီၤ. ကစၢ်ခရံာ်မ့ၢ်ဝဲဒၣ် ပှၤကညီအပှၤဘါထုကဖၣ်တၢ်အဆူၣ်ကတၢၢ်တဂၤန့ၣ်လီၤ. ပမ့ၢ်ကွၢ်က့ၤဖဲလၢယိၤဟၣ်အဆၢဒိၣ် 17 အဆၢဖိ 1 တုၤလၢ 26 န့ၣ် ပကထံၣ်ဘၣ်ကစၢ်ခရံာ်အဝဲဃ့တၢ်လၢပှၤဟီၣ်ခိၣ်ဖိသ့ၣ်တဖၣ်အဂီၢ် လၢအပၢ်ကစၢ်ယွၤအအိၣ်န့ၣ်လီၤ. အဝဲသိၣ်လိပှၤလၢပကဘၣ်ဘါထုကဖၣ်အသိးန့ၣ် အနီၢ်ကစၢ်ဒၣ်ဝဲဒၣ်လဲာ်န့ၣ် ဘါထုကဖၣ်နဲၣ်လိပှၤစ့ၢ်ကီးန့ၣ်လီၤ. အဃိသတးဒီး လၢတဂီၤညါအံၤ လၢတၢ်ဂ့ၢ်လၢပမၤလိအီၤန့ၣ် ခရံာ်ဘါထုကဖၣ်တၢ်ဒ်လဲၣ်, ခရံာ်ဘါထုကဖၣ်တၢ်ဒ်လဲၣ်, ကစၢ်ခရံာ်အနီၢ်ကစၢ်ဒၣ်ဝဲ ဘါထုကဖၣ်ယူၤန့ၢ်ပှၤတၢ်ထဲတဂၤဧိၤ, အဝဲဟ့ၣ်ဆၢဟ့ၣ်ကတီၢ်လၢတၢ်လီၢ်တဒၢ ဒီးကတိၤတၢ်လၢအပၢ်အအိၣ်န့ၣ်လီၤ. ခံခါတခါန့ၣ် အဝဲဘါထုကဖၣ်တၢ်လၢတၢ်ဆီၣ်လီၤသးနီၢ်နီၢ်အပူၤန့ၣ်လီၤ. ဒီးသၢခါတခါန့ၣ် အဝဲဘါထုကဖၣ်တၢ်သပှၢ်ပှၢ်လီၤ. ဒီးလွံၢ်ဘီတဘီန့ၣ် အဝဲဘါထုကဖၣ်လၢတၢ်စုကတုၤအပူၤန့ၣ်လီၤ. ဒီးယဲၢ်ဘီတဘီန့ၣ် အဝဲအိၣ်ဒီးတၢ်ပာ်သးလၢပှၤလၢအပၢအီၤ လၢအမ့ၢ်အပၢ်ကစၢ်ယွၤတဂၤအဖီလာ်န့ၣ်လီၤ. အဃိသတးဒီးပဝဲကိးဂၤဒဲးစ့ၢ်ကီး ဒ်ခရံာ်နဲၣ်လိပှၤအသိး ပကဘါထုကဖၣ်တၢ်, ပဟ့ၣ်တၢ်ဆၢကတီၢ်ထဲတဂၤဧိၤ, ပကဘါထုကဖၣ်တၢ်, ဘါထုကဖၣ်တၢ်အခါ ပကအိၣ်ဒီးတၢ်ဆီၣ်လီၤသး, ပကအိၣ်ဒီးတၢ်ထုကဖၣ်သပှၢ်ပှၢ်, ဒီးပကအိၣ်ဒီးတၢ်ထုကဖၣ်လၢတၢ်သးစုကတုၤအပူၤ, ဒီးပကပာ်ပသးလၢပှၤလၢအပၢပှၤလၢအမ့ၢ်ယွၤတဂၤအံၤ အဖီလာ်န့ၣ်တက့ၢ်. ဒီးကစၢ်ယွၤဆိၣ်ဂ့ၤက့ၤပဝဲကိးဂၤဒဲး, ကစံးဆၢပဝဲကိးဂၤဒဲး ပတၢ်ထုကဖၣ်ဒ်တၢ်ဘၣ်ကစၢ်ယွၤအသး, ဒီးကဆိၣ်ဂ့ၤပဝဲယွၤအပှၤဂီၢ်မုၢ်ခဲလၢာ်န့ၣ်တက့ၢ်. မ်ကစၢ်ဆိၣ်ဂ့ၤက့ၤအကလုၢ်ကထါ, ဒီးကဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလၢတနံၤညါအံၤ ပနၢ်ဟူဘၣ်ကစၢ်အကလုၢ်ကထါ လၢပကစၢ်ခရံာ် ဒုးနဲၣ်တ့ၢ်ပှၤ တၢ်ဒုးနဲၣ်အဂ့ၤလၢတၢ်ထုကဖၣ်လၢပကချံးလီၤပသးလၢကစၢ်အမဲာ်ညါ, လၢတနံၤညါအံၤတၢ်ကီတၢ်ခဲသ့ၣ်တဖၣ် ပကမၤနၢၤဃုာ်တၢ်ဒီးအီၤန့ၣ်လီၤ. ဒီးတနံၤညါအံၤပအိၣ်ဒီးဖိခွါကၠိကၠိ လၢပထံၣ်ဘၣ်လၢဘၣ်တၢ်ပာ်ဖျါထီၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤသၢဂီၤတဂီၤ, ဘၣ်ဆၣ်က့ၤအိၣ်တဆူၣ်ဘၣ်, အီၣ်မ့ၤအီထံတဘဲဘၣ်. အဃိန့ၣ် ပသ့ၣ်နီၣ်ဘါထုကဖၣ်လၢဖိခွါကၠိကၠိ လၢချုးန့ၢ်နံၤအိၣ်ဖျဲၣ်ဆၢက့ၤအံၤအဂီၢ်စ့ၢ်ကီးန့ၣ် ပထံၣ်ဘၣ်လၢတၢ်ထုကဖၣ်လၢပှၤနံၤအိၣ်ဖျဲၣ်ဆၢက့ၤအကျါန့ၣ်လီၤ. ဒီးပဒီပုၢ်ဝဲၢ်လၢအိၣ်ဖျဲၣ်ဒၣ်လၢတနံၤညါအံၤ လၢ 25 သီ ကအိၣ်ဝဲဒၣ်တဘျုးဒံးတဘျုးဂၤန့ၣ်လီၤ. အဃိပဆၢဂ့ၤဆၢဝါဘၣ်ပဒီပုၢ်ဝဲၢ်လၢချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်လၢချုးန့ၢ်တၢ်တ့တၢ်ဖျီတၢ်စံးဘျုးသ့ၣ်တဖၣ်မ့ၢ်ဂ့ၤ ခဲလၢာ်ခဲဆ့အဂီၢ်န့ၣ် တနံၤညါအံၤ ပကဘါထုကဖၣ် ဒီးတဂီၤညါအံၤပှၤလၢကဆှၢပှၤလၢတၢ်န့ၣ် လၢတၢ်အုၣ်သးအဆၢကတီၢ် 7 နၣ်ရံၣ်န့ၣ် မ့ၢ်ဒၣ်သရၣ်မုၣ်ရဲၣ်ထူ ပစးကီးတၢ်ဘါ ပအိၣ်ဒီးပသရၣ်ဟံၣ်သီ လၢမ့ၢ်လၢပူၤခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်သရၣ်အဝဲဒၣ်က့ၤခီအံၤ ဒီးပှၤကစၢ်ထါပအိၣ်ဒီးသးစၢ်တၢ်ဘူၣ်တၢ်ဘါ အခီတၢ်မၤလိလံာ်စီဆှံ အဃိန့ၣ် သ့ၣ်နီၣ်ဘါထုကဖၣ် 26 သီ, 26 သီဆို ခမဆံးလီၤန့ၣ်လီၤ. ပဝဲသ့ၣ်တဖၣ် ပဒီပုၢ်ဝဲၢ်သ့ၣ်တဖၣ်လၢဟဲက့ၤအိၣ်သကိးဆိသကိး လၢတၢ်ခိၣ်ဃၢၤဖံသ့ၣ်တဖၣ်လၢထံကီၢ်န့ၣ် ပာ်လီၤပသး လၢပကတီခိၣ်ရိၣ်မဲဒီး မၤသကိးတၢ်လၢတၢ်ခိၣ်နံၤထံပူၤတပူၤ လၢကကဲထီၣ်တၢ်ဆိၣ်ဂ့ၤအဂီၢ်စ့ၢ်ကီး ပဘါထုကဖၣ်ဆိစ့ၢ်ကီး လၢတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. ဒီးပအိၣ်ဒီးအသီ 40 တၢ်ဘူၣ်တၢ်ဘါကိးမုၢ်ဟါဒဲးလီၤ. 13 သီတသီန့ၣ်လီၤ တနံၤအံၤ အသီ 40 ပှၤလၢကတီခိၣ်ရိၣ်မဲပှၤမ့ၢ်ဝဲဒၣ် သူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. အဃိန့ၣ် ခဲအံၤ ပကသးဝံၣ်ဝဲဒၣ် ဒ်သိးမ်ကသရၣ်မုၣ် ဖုတီၢ်ဝဲဒၣ် တၢ်လၢသုတဲပှၤဂၤတဖၣ် သုမ့ၢ်တဲယွၤလၢမူခိၣ်ထး အါဘျီသုသးကခုဒိၣ်မး, ဒီးသုကစံး ယွၤမၤစၢၤယၤ, ပမ့ၢ်ဂုာ်လၢဘါထုကဖၣ် အဆၢကျါတဆၢ လၢပကသးဝံၣ်ဒီး ပကလဲၤလၢတၢ်ထုကဖၣ်လီၤ. အဆိကတၢၢ်ပကရူးဝဲဒၣ် ခံကွဲးနီၣ်တၢ်အခိၣ် 7 အဆၢဖိ 14, ခံကွဲးနီၣ်တၢ်အခိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်လၢသုတဲပှၤဂၤတဖၣ်, သုမ့ၢ်တဲယွၤလၢမူခိၣ်ထး, အါဘျီသုသးကခုဒိၣ်မး, ဒီးသုကစံး ယွၤမၤစၢၤယၤ. ဘါထုကဖၣ်သကိးလၢတၢ်သးတဖျၢၣ်ဃီ, ထိၣ်ကဆှၣ်လီၤသကိးပသးလၢကစၢ်အမဲာ်ညါ, ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲန့ၣ်တက့ၢ်. အၤဘါပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. လါ February အပူၤ မ့ၢ်ဒၣ်ကစၢ်ယွၤဆှၢပှၤလီၤ. တနံၤညါအံၤ 25 သီ လၢကစၢ်ယွၤတ့လီၤအီၤ, ဒီးကစၢ်ယွၤဒုးချုးန့ၢ်ပဝဲသ့ၣ်တဖၣ်အံၤန့ၣ် မ့ၢ်ဒၣ်ယွၤအဘျုးတခီတၢၢ်အဃိပအိၣ်မူ, ဒီးကစၢ်ယွၤပာ်မူဒံးပှၤအဃိပအိၣ်မူ, ဒီးကစၢ်ယွၤဘၣ်အသးလၢပကအိၣ်မူဘၣ်လၢအလၤကပီၤအဂီၢ် တမ့ၢ်တၢ်ဆံးဆံးဖိတခါလၢပဂီၢ်ဘၣ်. ပမ့မ့ၢ်ပှၤလၢအိၣ်လၢဟီၣ်ခိၣ်ဘၣ်ဆၣ် ပအိၣ်မူဘၣ်လၢကစၢ်ယွၤအလၤကပီၤအဂီၢ်လၢခရံာ်အသးပၢတၢ်လၢပပူၤအဃိ ကစၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤအီၤ လၢနတိာ်ပာ်တၢ်လၢပဝဲသ့ၣ်တဖၣ်ပဂီၢ်အါန့ၢ်ဒံးတၢ်လၢပဆိကမိၣ်သ့အဃိန့ၣ်လီၤ. ကစၢ်သးဘိယွၤဧၢ, တၢ်ဘျုးတၢ်ဖှိၣ်လၢတနၤညါကစၢ်ပမ့ၢ်ပှၤဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးကစၢ်ကတဲာ်ကတီၤကဒီးဒံးပှၤမုၢ်နံၤဃံလၤအသီတနံၤ လၢပအိၣ်ဘၣ်လၢကစၢ်အမဲာ်ညါ, ဒီးဘူၣ်ထီၣ်ဘါထီၣ်ဘၣ်ကစၢ် နၢ်ဟူဘၣ်ကစၢ်ကလုၢ်ကထါလီၤတံၢ်လီၤဆဲး လၢတၢ်ထုကဖၣ်လၢကစၢ်ခရံာ် မၤဝဲဒၣ်လၢတၢ်ထူၣ်စှၤလီၤသး လၢတၢ်ဒိးပၢဒိးဆှၢသးလၢကစၢ်ယွၤ အဒိၣ်ကတၢၢ်လၢတၢ်ဘၣ်ယွၤအသးအဃိန့ၣ်အံၤ ကစၢ်ဧၢ, တနံၤအံၤပသးခုလၢနအိၣ်ဆှၢလီၤဒံးပှၤနကလုၢ်ကထါခီဖျိလၢပသရၣ်မုၣ်တၢ်လုၢ်မူ, နကဆိၣ်ဂ့ၤဘၣ်သရၣ်မုၣ်, ဃုာ်ဒီးဝၤသးဘိ, ဃုာ်ဒီးအဖိမုၣ်ဖိသ့ၣ်တဖၣ် လၢကစၢ်ယွၤဟ့ၣ်သါအီၤ, ဒီးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဃုာ်ဒီးမိၢ်သးပှၢ်လၢအဘၣ်ထွဲဒီးအီၤ, ဒူၣ်ဖိထၢဖိလၢအဘၣ်ထွဲဒီးအီၤ နကဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး, ကဘၣ်ဆိၣ်ဂ့ၤလၢနအါန့ၢ်ဒံးအလီၢ်, ဟ့ၣ်အီၤတၢ်ထံၣ်, ဟ့ၣ်အီၤတၢ်ကူၣ်ထီၣ်ဖးလီၤစ့ၢ်ကီးန့ၣ်တက့ၢ်. ပှၤလၢမၤသကိးတၢ်ကိးဂၤဒဲးတနံၤညါအံၤ, ဆိၣ်ဂ့ၤအီၤလၢလီၢ်ကျဲသနၢၣ်ဒၣ်ဝဲကိးဂၤဒဲး, လၢတၢ်ပာ်ဖှိၣ်သးလၢကစၢ်အမဲာ်ညါအံၤန့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်မး, လၢနဟ့ၣ်ပှၤတၢ်အခွဲး, လၢပကထူၣ်ကဆှးလီၤဘၣ်ပသးလၢကစၢ်ယွၤအမဲာ်ညါအိၣ်ဒီးတၢ်သ့ၣ်နီၣ်ပီၢ်ယၢ်လီၤက့ၤသး, ဒီးဒိၣ်ကတၢၢ် ကစၢ်ဧၢ တၢ်နာ်လၢကစၢ်ယွၤသးလီအံၤန့ၣ်, ကစၢ်ယွၤဧၢ, နကထံၣ်ဘၣ်အီၤအဂီၢ်န့ၣ် ပအးလီၤတၢ်ခဲလၢာ်ဆူနၤလီၤ. အဂ့ၢ်ဒ်လဲၣ် ပတၢ်နာ်လၢအတထီၣ်ဘၣ်ကစၢ်ယွၤအတၢ်မ့ၢ်တၢ်တီဝဲဒၣ်အါမးလီၤ. အဃိပလုၢ်ထီၣ်ပသးဆူနၤအံၤ, တူၢ်လိာ်ပဝဲသ့ၣ်တဖၣ်ဒ်နမဲာ်ပှၤဖိသ့ၣ်တဖၣ်အသိး, ဒီးတၢ်ဃ့သကွံာ်ညါလၢပဃ့သကွံာ်ညါထီၣ်အီၤ, လၢဂီၤဒီးဆၢကတီၢ်နၤအံၤ သုတမ့ၢ်တၢ်ထုကဖၣ်အသီၣ်တဂ့ၤ, မ့ၢ်တကွၢ်ကမ့ၢ်တၢ်လုၢ်နၢမူစီဆှံ လၢအတုၤထီၣ်ဘးဆူကစၢ်သးအိၣ်တကးဒံးဘၣ်, စးတၢ်လၢပစၢဃာ်ပှၤဂၤတၢ်ကမၣ်လၢသ့ၣ်ညါမ့ၢ်ဂ့ၤ တသ့ၣ်ညါမ့ၢ်အိၣ်, ဒ်သိးပှၤစၢဃာ်ပတၢ်ကမၣ်သ့ၣ်တဖၣ်မ့ၢ်အိၣ်ခဲလၢာ် ပဃ့ပလၢ်ကွံာ်ပတၢ်ဂံၢ်စၢ်ဘါစၢ်လၢနၤဒီး ပသုတကဲထီၣ်တၢ်တြီတၢ်ဆိၣ်ဂ့ၤကျဲလၢပှၤလၢအဘၣ်ထွဲဒီးပှၤအဂီၢ်တဂ့ၤ. ပၢပၢပဝဲကစၢ်ဖိမုၣ်ခွါကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါန့ၣ်တက့ၢ်. စံးဘျုးနၤလၢဖိခွါကၠိကၠိ ကစၢ်သးဘိယွၤချုးန့ၢ်နံၤအိၣ်ဖျဲၣ်ဆၢက့ၤသၢဝီတဝီအဃိတၢ်ဘျုးဒိၣ်မးလီၤ. ယွၤပကစၢ်ဧၢ, အနီၢ်ကစၢ်ဒၣ်ဝဲ အိၣ်တမုာ်ကဲၤဆီဘၣ်, အီၣ်တၢ်တဘဲ အီတၢ်တနုာ်ဘၣ်အဃိ ဘါထုကဖၣ်လၢဖိခွါအံၤ, ကစၢ်ဧၢ, နစိကမီၤကလီၤဘၣ်, ဒီးနကဟ့ၣ်က့ၤအီၤတၢ်ဂံၢ်တၢ်ဘါလၢနံၤအိၣ်ဖျဲၣ်ဆၢက့ၤန့ၣ် ကပှဲၤအံၤပှဲၤဘါအိၣ်ဆူၣ်ချ့သးခုဘၣ် လၢကစၢ်တၢ်စိတၢ်ကမီၤတၢ်ဆိၣ်ဂ့ၤဆိၣ်ဝါအီၤအဃိန့ၣ်တက့ၢ်. ယွၤပကစၢ်ဧၢ, ပဒီပုၢ်ဝဲၢ်လၢချုးန့ၢ်နံၣ်သးခုတၢ်စံးဘျုး, ဒီပုၢ်ဝဲၢ်လၢချုးန့ၢ်တၢ်နံၤအိၣ်ဖျဲၣ်ဆၢက့ၤလၢတလါညါအံၤသ့ၣ်တဖၣ် ကိးဒံနီၢ်ဂၤဒဲး နကဆိၣ်ဂ့ၤအီၤကပှဲၤအံၤပှဲၤဘါအိၣ်ဆူၣ်ချ့ပှဲၤဒီးတၢ်သးခု, ဒီးတကးဒံးဘၣ် ပဝဲသ့ၣ်တဖၣ်မ့တမ့ၢ်ဒၣ် birthday ဘၣ်ဆၣ်ပအိၣ်မူဝဲဒၣ်လၢ birthday အံၤအဃိန့ၣ် ပစံးဘျုးကစၢ်ယွၤဒိၣ်မး. ဒ်န့ၣ်အသိးကစၢ်ဧၢ, တနံၤအံၤပသးခုစံးဘျုးကစၢ်ယွၤလီၤအိၣ်ဝဲဒၣ်အါမး လၢပအိၣ်ဒီးမုၢ်နံၤခီၣ်ထံးစီဆှံတနံၤလၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ဒီးအခ့ပဘါထီၣ်ဘၣ်လံဒၣ်လဲာ်အဃိန့ၣ်လီၤ. ပအိၣ်ဒီးဂီၤခီတၢ်ဘူၣ်တၢ်ဘါလၢမ့ၢ်တၢ်အုၣ်သးသနၢၣ် ပအိၣ်ဒီးပကစၢ်ဖိမုၣ်သရၣ်မုၣ်ရဲၣ်ထူလၢတၢ်အုၣ်သးတၢ်လဲၤခီဖျိ ဒ်န့ၣ်အသိးမုၢ်ဆါခီပအိၣ်စ့ၢ်ကီးဒီး ပသရၣ်ဟံၣ်သီလၢကဟ့ၣ်ခီဟ့ၣ်နီၤကစၢ်ကလုၢ်ကထါဃုာ်ဒီး ဒီပုၢ်ဝဲၢ်လၢအဖီတၢ်တ့တၢ်လၢဘံဘူၣ်ကၠီသ့ၣ်တဖၣ် တနွံညါအဝဲသ့ၣ်ကတီခိၣ်ရိၣ်မဲ ပှၤစ့ၢ်ကီးအဃိတၢ်ဘျုးလီၤ. တကးဒံးဘၣ်ပအိၣ်ဒီးဟါခီဆံးအံၤတၢ်ဘူၣ်ထီၣ်ဘါထီၣ်ယွၤ, ပအိၣ်စ့ၢ်ကီးဒီးဟံၣ်ဖိဃီဖိ တၢ်မၤလိကစၢ်ကလုၢ်ကထါလီၤဆီလၢပၢ်သ့ၣ်တဖၣ်အဂီၢ်, ဒီးပအိၣ်စ့ၢ်ကီးဒီးဖိဆံးသၢဂၤ သးစၢ်သၢဂၤလၢကဟံးန့ၢ်တၢ်ဒိးစူၢ်ဒိးဘျၢဒီးကဲထီၣ်တၢ်အိၣ်မူအသီလၢခရံာ်အပူၤ, ပအိၣ်စ့ၢ်ကီးဒီးတနံၤအံၤဟံၣ်ဖိဃီဖိတၢ်စံးဘျုးစံးဖှိၣ် ကစၢ်ဧၢ, တၢ်ဘျုးဒိၣ်မးလီၤ. အဒိၣ်ကတၢၢ်ဒ်ပစံးဘျုးကစၢ်ယွၤအဒိၣ်မးလၢနအိၣ်ဒီးနကလုၢ်ကထါလၢစံးအိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်အသိးအဃိန့ၣ် ပထံၣ်ဘၣ်အမိၢ် လၢဒ်န့ၣ်ပှၤတၢ်ပစံးဘျုးကစၢ်ဒိၣ်မးလၢနကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢပဂီၢ်, ဆိၣ်ဘၣ်စ့ၢ်ကီးညါတဘိ အဝဲဒၣ်အမုၢ်ဆူၣ်ကိးမုၢ်ဂီၤဒဲးလီၤ. နကဆိၣ်ဘၣ်ညါတဘိ ခဲဒ်ကစၢ်သးဘိယွၤဧၢ, နကဟ့ၣ်အီၤတၢ်ဂံၢ်တၢ်ဘါလၢတၢ်သးအံၣ်တၢ်ဆးဆါ တၢ်မၤတံာ်တာ်တဆံးတက့ၢ် ကစၢ်ကမၤဘျါက့ၤအီၤ, ဆိဘၣ်ဖုစတဲပၢ် အဝဲဒၣ်ကစၢ်ပထံၣ်ဘၣ်လီၤသးဖိန့ၣ်ဒီးလံ ဘၣ်ဆၣ်ကိးမုၢ်ဂီၤဒဲးအိၣ်လၢကစၢ်အမဲာ်ညါ, ဒီးတကးဒံးဘၣ်ကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပထံၣ်ဘၣ်ဖံဖုစ့လူး လၢကစၢ်ယွၤအဘျုးအဖှိၣ်အဃိအိၣ်ဆူၣ်အိၣ်ချ့ 70 ဘျဲၣ်ဘျီတမ့ၢ်တၢ်လၢအညီလၢ်လၢ်ဘၣ်, ဘၣ်ဆၣ်ကစၢ်ဧၢ ပှၤလၢအသန့ၤသးလၢကစၢ်န့ၣ် ကအိၣ်ကအိၣ်ခိးဒီးမုၢ်နံၤမုၢ်သီကအါထီၣ်န့ၣ် နကလုၢ်ကထါကတဲာ်ကတီၤစ့ၢ်ကီးတၢ်လၢပဝဲသ့ၣ်တဖၣ်ပဂီၢ်အဃိတၢ်ဘျုးလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဖံဖုစ့လူးဒီးအဖိမုၣ်ဒီးအံးထွဲကွၢ်ထွဲ နကဆိၣ်ဂ့ၤအီၤဃုာ်ဒီးတံၤဒီ အမံၤပှၢ်ပိာ်မုၣ်လၢသးပှၢ်ဆၢထီၣ် နကဆိၣ်ဂ့ၤဘၣ်တံၤဒီ ဒီးမၤသးဘူးဒီးဟံၣ်ဖိဃီဖိ, ထံၣ်ဘၣ်ဖုပီဒီးဖံအစံဒူၣ်ဖိထၢဖိ နကဆိၣ်ဂ့ၤအီၤဖုဖံခံဂၤလၢကအိၣ်ဆူၣ်ချ့ပှဲၤပှဲၤဘါသးခု, ဒ်သိးကစၢ်သးဘိယွၤဧၢ တၢ်ဒူၣ်ဖိထၢဖိလၢဘၣ်ထွဲဒီးဆိၣ်ဂ့ၤအီၤဆိၣ်ဂ့ၤစ့ၢ်ကီးဒ် ဘၣ်ထံၣ်ဘၣ်ဖံလီၤအဲၣ်ထူ ဒီးအဖုဂီၢ်လီၤ. နကဆိၣ်ဂ့ၤအီၤလၢကစၢ်အဘျုးအဖှိၣ် နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်အီၤ ဒီးတကးဒံးဘၣ်ပအိၣ်ဒီးဖံပှဲၤဖီ ဘါထုကဖၣ်လၢကစၢ်အဂီၢ်လီၤ. နကဆိၣ်ဂ့ၤဘၣ်ဖံ နကဆိၣ်ဂ့ၤဘၣ်တၢ်ဂံၢ်တၢ်ဘါလၢအလိၣ်ဒီးနကဆိၣ်ဂ့ၤအီၤ အဒိၣ်ကတၢၢ်ယွၤပကစၢ်သးဘိ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံပှဲၤဖီဒူၣ်ဖိထၢဖိသ့ၣ်တဖၣ် Bradley အမိၢ်, ဒ်သိးကစၢ်သးဘိ ဒီပုၢ်ဝဲၢ်ဖိဖိဆံးဖိလၢအမ့ၢ်တကိးဖီ အမိၢ်သ့ၣ်တဖၣ်လီၤ. ဒ်န့ၣ်အသိးပအိၣ်ဒီးပညါမုၢ်လၢ်ထူမိၢ်, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးတၢ် လၢသးပှၢ်ဆၢကတီၢ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, လီၤဆီဒၣ်တၢ် ကစၢ်သးပထံၣ်ဘၣ်ပညါ ပမုၢ်ဂၤဖါတံၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်လၢသးပှၢ်ဆၢကတီၢ်သ့ၣ်တဖၣ်စ့ၢ်ကီး ပအိၣ်ဖု Reverend စီၤဘီ, နကဆိၣ်ဂ့ၤဖံဖံထူဂ့ၤ, နကဟ့ၣ်အီၤတၢ်ဂံၢ်တၢ်ဘါ ဖံဖံခါရံၣ်ဖိ, သရၣ်ကန့လံစ့အမိၢ် ပထံၣ်ဘၣ်အဝဲသ့ၣ်တဖၣ်လၢဘူၣ်သကိးဘါသကိးတၢ်တဖၣ်ကိးမုၢ်ဂီၤလီၤ. ဖံမၤစၢ် 80 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖုသရၣ်ဒိၣ်စိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ပဆၢဘၣ်ဖံဖံလၢာ်သီလၢတၢ်ဆိၣ်ဂ့ၤ နကဆိၣ်ဂ့ၤအီၤ အဝဲဒ်အးလီၤသးလၢကစၢ်ဆူလၢာ်ဆ့ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, တကးဒံးဘၣ်ကစၢ်သးဘိဒီးအဲၣ်တၢ်မုာ် သရၣ်ပုၢ်ဒ့မုၣ်အဲၣ်တၢ်မုာ်အမိၢ်သးပှၢ်, ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢသူၣ်က့သးပှၢ်ဆၢကတီၢ် ဖုဖိကစၢၢ်ပၢ် ပဆၢဂ့ၤအီၤလၢတၢ်ထုကဖၣ် နကဆိၣ်ဂ့ၤအီၤ, အဝဲအိၣ်စ့ၢ်ကီးဒီးစံးကဲအံၤတၢ်ဆူးတၢ်ဆါ တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဖံသရၣ် ဖံဆါ 70 ဘျဲၣ်လံ ဘၣ်ဆၣ်ကစၢ်အဘျုးအဖှိၣ်လဲၤထီၣ်က့ၤလီၤကဲ မ့ၢ်တၢ်ဆိၣ်ဂ့ၤဆိၣ်ဝါလီၤ. ပုၢ်ပိာ်မုၣ်လၢမဲာ်ချံတံာ်တာ် နကဆိၣ်ဂ့ၤစ့ၢ်ကီးအီၤ ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဒီးကမ့ၢ်ပှၤဒီးထံၣ်ထီၣ်က့ၤတၢ်, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံမ့ၢ်လၢသးပှၢ်ဆၢကတီၢ်လီၤ. ပဆၢဂ့ၤလၢတၢ်ထုကဖၣ်သပှၢ်ပှၢ် လၢသးပှၢ်ဆၢကတီၢ်လၢအိၣ်ဒီးတၢ်သွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤသ့ဝဲဒၣ်စ့ၢ်ကီးလီၤ. ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံမုၢ်ယိၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဒ် ပဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပညါ အန့ၣ်မုၢ်မုၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ကစၢ်သးဘိယွၤပထံၣ်ဘၣ်လၢတၢ်ဘူၣ်တၢ်ဘါလီၤကိးမုၢ်ဂီၤလီၤ. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် အန့ၣ်မ့ၢ်ရံ နကဟ့ၣ်အီၤတၢ်ဂံၢ်တၢ်ဘါ နကဆိၣ်ဂ့ၤအီၤ ကစၢ်သးဘိယွၤလၢနီၢ်ခိဒ်ပှဲၤဖျါစးထီဘိလီၤ ဘၣ်ဆၣ် 80 ဘျဲၣ်လံ, ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပညါ သရၣ်မုၣ်အ့ဆၢၣ်ဒီးဟံၣ်ဖိဃီဖိသ့ၣ်တဖၣ် နကဆိၣ်ဂ့ၤအီၤ ပထံၣ်ဘၣ်ဘူၣ်သကိးဘါသကိးတၢ်တပှၢ်ကိးမုၢ်ဂီၤလီၤ. နကဆိၣ်ဂ့ၤဘၣ်ဖု သရၣ်မၤကိၣ်ဖံ သရၣ်မုၣ်ဖီဘီရှဲသ့ၣ်တဖၣ်စ့ၢ်ကီး နကဆိၣ်ဂ့ၤဘၣ်စ့ၢ်ကီးညါမုၢ်မုၢ်ဒီးဒူၣ်ဖိထၢဖိလီၤ. ကစၢ်သးဘိယွၤနကဆိၣ်ဂ့ၤဘၣ်အီၤ ဒီးဒိၣ်ကတၢၢ်ယွၤပကစၢ် ပဆၢဂ့ၤဆၢဝါဘၣ်စ့ၢ်ကီးဒ် ဒူၣ်ဖိထၢဖိတဒူၣ်အံၤ လီၤဆီဒၣ်တၢ်အညါ နကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်မိၢ်တဂၤလၢဘိၣ်ဘံဖိသ့ၣ်တဖၣ် တၢ်ထုကဖၣ်ထီဘိတဘိယူၢ်ဃီ နကဆိၣ်ဂ့ၤအီၤ ဒ်သိးယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးညါအဲၣ်ထံကီၢ်မိၢ် ပထံၣ်ဘၣ်ကိးမုၢ်ဂီၤလၢတၢ်အိၣ်လၢတၢ်ဘူၣ်တၢ်ဘါလီၢ်လီၤ. နကဆိၣ်ဂ့ၤအီၤ သွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်တဆံးတက့ၢ် ကစၢ်ကမၤဘျါက့ၤဒီးအဒိၣ်ဒီးဒီတဒၢအီၤ လၢကယဲၢ်မ့ၢ်တၢ်ဆီၣ်သနံးတဖၣ်ခဲလၢာ်ခဲဆ့ဒီးကဘၣ်ဘၣ်ဆိၣ်လၢနၤအါထီၣ်ဆူညါ ကွ့ၢ်ကွ့ၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ကွၢ်လီၤဒီးသးကညီၤဆူနၤ လီၤဆီဒၣ်တၢ် ပအိၣ်စ့ၢ်ကီးဒီး ပအိၣ်ထ့တအိၣ်ဖုဖံသ့ၣ်တဖၣ်လၢသးပှၢ်ဆၢကတီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒီးတကးဒံးဘၣ် ပထ့တအိၣ်အမိၢ်လၢအိၣ်ဒီးအသူၣ်ဃ့ထီၣ်အံၤ ကစၢ်ဧၢ နကမၤဘျါက့ၤသ့လီၤ. ပဘါထုကဖၣ်လၢနၤလီၤ. ဆိၣ်ဂ့ၤဘၣ်ညါဖီပူၤသ့မိၢ်အမိၢ် 70 ဘျဲၣ်လံ တကးဒံးဘၣ်တနွံညါအံၤ ကစၢ်ဂီၤခီတၢ်ဘါဝံၤပအိၣ်ဒီးညါဖီပူၤသ့မိၢ်အဒူၣ်ဖိထၢဖိဒီးတၢ်စံးဘျုးစံးဖှိၣ်သ့ၣ်တဖၣ် ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဖံ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ် တကးဒံးဘၣ်ပအိၣ်စ့ၢ်ကီးဒီး ကဲဒိၣ်အမိၢ် အဝဲဒၣ်ဘၣ်ကွဲးမဲာ်ချံဒီးပတ့ၢ်ညါလၢထံၣ်တၢ်တဂ့ၤအါဘၣ် နကဆိၣ်ဂ့ၤဘၣ်စ့ၢ်ကီးမၤဖိလ့အပၢ်လၢကစၢ်သး နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်ချ့ဒီးတကးဒံးဘၣ်ကစၢ်သးဘိယွၤဧၢ တၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ် လၢအမ့ၢ်တနၢ်ဟူတၢ်ဂ့ၤ နကဆိၣ်ဂ့ၤအီၤန့ၣ်တက့ၢ်. ဒ်န့ၣ်အသိးယွၤပကစၢ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးတံၤအဒြူပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဘၣ်ဘျုးဘၣ်ဆိၣ်လၢနၤဃုာ်ဒီးဖံ အညါအံၤ နဒုးမိၢ်နကဆှၢအီၤန့ၣ်တက့ၢ်. ကစၢ်သးဘိ ဆှၢဒီးမၤစၢၤဘၣ်စ့ၢ်ကီးဒ်ကဆၢဂ့ၤဆၢဝါဘၣ်စ့ၢ်ကီး ပအိၣ်ဒီးဖံဆၢအိၣ်ဖီမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ နကဒံးဘၣ်ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီး TKG ပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးဝဲဒၣ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ်. ကစၢ်ကမၤဘျါက့ၤ ဆှၢဘၣ်စ့ၢ်ကီးဒ်ပဆၢဂ့ၤဘၣ်စ့ၢ်ကီး ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ် ကီၢ်ကၠံအမိၢ်လၢသးပှၢ်ဆၢကတီၢ် နကဆှၢအီၤန့ၣ်တက့ၢ်. ပအိၣ်စ့ၢ်ကီးဒီး ဖံအဲၣ်မူမိၢ် နကဟ့ၣ်အီၤတၢ်ဂံၢ်တၢ်ဘါ စၢ်ကုၢ်မိၢ် နကဆှၢအီၤလၢသးပှၢ်ဆၢကတီၢ်တကးဒံးဘၣ် ယွၤပကစၢ်သးဘိ ဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသရၣ်ဆါအမိၢ်လၢသးပှၢ်ဆၢကတီၢ် ဆှၢအီၤတကးဒံးဘၣ် ယွၤပကစၢ်ပဆၢဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ်လၢကစၢ်သးပှၢ်ဆၢကတီၢ် မၤမုၢ်ဆ့မုၢ်ဝါပိာ်မုၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ပူၤကွံာ်ဘၣ်ထီၣ်တဆါအံၤ ဘၣ်ကွဲးသး နကဆှၢအီၤဆှၢဘၣ်စ့ၢ်ကီး တံၤသကိးဘံၣ်ထူ ဆၢဂ့ၤအီၤလၢတၢ်ထုကဖၣ်လီၤ. ကစၢ်သးဘိယွၤ အိၣ်မ့ၢ်တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤတဂၤလီၤ. ကစၢ်သးဘိယွၤမ့ၢ်အိၣ်တဘျီဘျီဝဲဒၣ် ခီၣ်သံၣ်တၢ်သံၣ်မၤတံာ်တာ်အဃိ ဘါထုကဖၣ်လၢကစၢ်အိၣ်ဒူပျဲတၢ်ဆူးတၢ်ဆါသ့ၣ်တဖၣ်ခဲလၢာ်စ့ၢ်ကီးန့ၣ်တက့ၢ်. ဆၢဂ့ၤဘၣ်စ့ၢ်ကီးန့ၣ် တၢ်ဂ့ၢ်အဖု ကစၢ်သးဘိယွၤ နကဟ့ၣ်အီၤတၢ်ဂံၢ်တၢ်ဘါ ဒိၣ်တုာ်အံးထွဲကွၢ်ထွဲ ပၢဆှၢဆှၢလၢကတၢၢ်ဒီးအီၤ ကစၢ်သးဘိယွၤဧၢ ဆှၢဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး သရၣ်ဘံယၤမ့ၣ်အမိၢ်လၢအနံၣ် 100 ဘျဲၣ်လံ နကဆှၢအီၤစ့ၢ်ကီး ဖံဝဲကၠံဒီးဖုသရၣ်ဖိလံၤသ့ၣ်တဖၣ် နကဆှၢအီၤ ဘါထုကဖၣ်စ့ၢ်ကီးလၢညါဘဲ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ကိၣ်ဆူၣ်ချ့ထီၣ်က့ၤ ဂ့ၤဂ့ၤဘၣ်ဘၣ်ဒီး မၤလၤကပီၤဒံးနၤ သုးဘူးဘၣ်ဒံးသးဆူကစၢ်အမဲာ်ညါဃုာ်ဒီး ဒူၣ်ဖိထၢဖိလၢအဘၣ်ထွဲဒီးခဲလၢာ်ခဲဆ့ ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသရၣ်မုၣ်ထံမူအမိၢ်သးပှၢ် နကဆှၢအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆှၢဘၣ်ဖံကလဲၤစ့မိၢ် နလၢ 82 လံ စးဖံဖဲထူဘါထုကဖၣ်လၢအဂီၢ်စ့ၢ်ကီးလီၤ. နကဆှၢဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢသူၣ်က့သးပှၢ်သ့ၣ်တဖၣ် ပဆၢဂ့ၤဘၣ်စ့ၢ်ကီး ကစၢ်သးဘိယွၤ နကဆှၢဘၣ် ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢမုၢ်သကိးဘါသကိးတၢ်ဒီးပှၤလၢအမ့ၢ်ဖံအ့ဖြ့ၣ်မိၢ်ဒီးပှၤဟံၣ်ဖိဃီဖိ နကဆှၢအီၤ ဖံသးရဘီပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤလၢသးပှၢ်ဆၢကတီၢ်တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ဒီပုၢ်ဝဲၢ်တနီၤလၢကစၢ်သးဘၣ်ကွၢ်ဆၢၣ်မဲာ်အီၤ ကတၢ်ဆီၣ်သနံးဒီးကစၢ်သးဘိယွၤဧၢ တၢ်ကီတၢ်ခဲသ့ၣ်တဖၣ်အဃိ တနီၤနီၤဒၣ်လဲာ် ကစၢ်သးဘိယွၤဧၢ ဆိကမိၣ်ဝဲဒၣ် တၢ်အိၣ်မူလၢကစၢ်သးဘိ တမ့ၢ်တၢ်ကဲထီၣ်တၢ်ခီလီလီအဃိ တနီၤကစၢ်သးထံၣ်ဘၣ်လၢအဲၣ်ဒိးကူၣ်ကျဲၤတၢ်လၢကျဲတဘၣ်သ့ၣ်တဖၣ် ပနၢ်ဟူဘၣ်အါထီၣ်အါထီၣ်လၢတၢ်အိၣ်သးသ့ၣ်တဖၣ်အဖီခိၣ်လီၤ. ယွၤပကစၢ်ဧၢ ဆှၢဘၣ်ဖံအ့ဖြ့ၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဖုသးရဘီပၢ် နကဟ့ၣ်အီၤတၢ်ဂံၢ်တၢ်ဘါဒီးဆူၣ်ချ့ ဆှၢဘၣ်ဒ်နပုၢ်ဒီးမိၢ်သးပှၢ် ဆှၢမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးတကးဒံးဘၣ် ယွၤဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ဘါထုကဖၣ်စ့ၢ်ကီးလၢဖံအ့မလ့ၣ်ဖံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဖံကစၢ်သးဘိ နဘျုးနဖှိၣ်ကိး 20 ဘျဲၣ်လံဘၣ်ဆၣ် အးထီၣ်က့ၤလီၤကဲသူၣ်ဖှံသးညီ ကဲဒ်မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. ဒ်န့ၣ်အသိး ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ကစၢ်သးဘိယွၤဧၢ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးတံၤစၣ်ဒံၣ်လၢကလံၤမၤတံာ်တာ်အီၤဘၣ် အန့ၣ်အါရှၢ ပဆၢဂ့ၤလၢတၢ်ထုကဖၣ်သပှၢ်ပှၢ်လီၤ. ကစၢ်သးဘိ တနံၤအံၤတၢ်လၢပမၤတသ့န့ၣ် ကစၢ်ခရံာ်မၤပျၢ်ပှၤဒီးကစၢ်ဃ့တၢ်လၢတၢ်သးဆံကတၢၢ်အဃိန့ၣ် ဒိၣ်န့ၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢကစၢ်ပအိၣ်ဒီးဖံအ့မလ့ၣ်ဖံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီး ညါတစဲးထူဘိၣ်ဘါသကိးတၢ်ဒီးပှၤကိးမုၢ်လီၤ နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤလၢမုၢ်တနုာ်ပှၤတီၤဆၢကတီၢ် နကဆိၣ်ဂ့ၤအဝဲသ့ၣ်တဖၣ် ကိးဒံနီၢ်ဒဲး ပှဲၤပှဲၤဘါအိၣ်ဆူၣ်ချ့ ဒီးဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်ကသ့ကန့ၢ်အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ပကွၢ်ထီၣ်တၢ်သးကညီၤဆူနၤ ဒီးဃ့သကွံာ်ညါထီၣ်တၢ်လီၤဆီဒၣ်တၢ် သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ စ့ၢ်ကီးညါထံဖီလၢဘၣ်သီခါသးလၢစဲးမ့ၢ်ဂ့ၤ တံၤတဝါလ့ပၢ်မ့ၢ်ဂ့ၤ နကဆိၣ်ဂ့ၤအီၤ ညါသးဒူမိၢ် ဘါထုကဖၣ်လၢတၢ်ထုကဖၣ်လၢကအိၣ်ဆူၣ်ချ့ မၤလၤကပီၤနၤဆူညါကွ့ၢ်ကွ့ၢ် ဒီးတကးဒံးဘၣ် ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိ ဖိမုၣ်ခွါသ့ၣ်တဖၣ်လၢကစၢ်သးဘိယွၤလိၣ်ဘၣ် ကစၢ်တၢ်ပၢတၢ်ဆှၢ ကစၢ်တၢ်အံးထွဲကွၢ်ထွဲပၢဆှၢသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဘါထုကဖၣ်စ့ၢ်ကီးလၢ တံၤသကိးဖးလ့မုၢ်ဝါပိာ်မုၣ်အဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ပတံၤဝီလထပၢ် ဘါထုကဖၣ်လၢအဂီၢ်လီၤ. ခ့ကစၢ်ဘျုးဖှိၣ်ဃိ ဒုးကစၢ်သးဘိယွၤဧၢ ပဘါထုကဖၣ်လီၤဆီဒၣ်တၢ် ဒီးဖိခွါတဝါလံ ကဆီဒ်န့ၣ် ဖီၣ်က့ၤဝဲဒ်န့ၣ်လံ ဘၣ်ဆၣ်အသိလီၤအံၤ ကစၢ်ဧၢ ဘၣ်လီၤဘၣ်စး ဒီးဖိခွါကဲဒိၣ် လၢလီၤတဲာ်လၢကဆီခိၣ်ဒီးအဟီၣ်ကၢ်ခဲအံၤစ့ၢ်ကီး ကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤတၢ်ထူၣ်ဖျဲးဒီးဒိၣ်တဘျီဝဲလၢလဲၤမၤလၢ ဒီးသ့ၣ်ပှၢ်ကဆီကျါသ့ၣ်တဖၣ်ကိးဂၤဒဲးစ့ၢ်ကီး ဒီတဒၢအီၤဒီးဆိၣ်ဂ့ၤအီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအမ့ၢ်ဒၣ်တံၤတၢ်ကဒုဒီး ဒူၣ်ဖိထၢဖိ နကဆိၣ်ဂ့ၤအီၤဃုာ်ဒီးဖံ ဖီဂ့ၤဒီးကစၢ်ဒူၣ်ဖိထၢဖိ ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်တံၤသကိးကပၤဒီးဟံၣ်ဖိဃီဖိ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ် ပအိၣ်ဒီး TLY ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤတကးဒံးဘၣ် ကစၢ်သးဘိယွၤ ပအိၣ်စ့ၢ်ကီးဒီးဖံပံ လၢအမ့ၢ်ဖံခါရဖိ ကစၢ်သးဘိ နကဆိၣ်ဂ့ၤအီၤဒ်န့ၣ်အသိး ဖံခရံာ်မ့ၢ်ဖံရံကးသ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ကစၢ်ကဘၣ်ဆိၣ်ဂ့ၤနၤ ကသးခုဘၣ်လၢကစၢ်သးဘိယွၤအဃိတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ်ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိအိၣ်လၢကစၢ်ခီၣ်ထံးမဲာ်ညါ ဒီးဒိၣ်ကတၢၢ် ကစၢ်သးဘိယွၤ ပကွၢ်တၢ်သးကညီၤဆူနၤလၢသူၣ်က့သးပှၢ်သ့ၣ်တဖၣ်အံၤအဂီၢ် ပဆၢဂ့ၤဘၣ်ဖုစီၤရ့ၣ် လၢကၠိကရၢၢ်ပူၤ အသး 90 ဘျဲၣ်လံ ခီၣ်တခါ က့ၤဆၢက့ၤသးဂ့ၤဘၣ်မၤစၢၤတဂ့ၤ ပအိၣ်စ့ၢ်ကီးဒီးသ့စီၤရ့ၣ်လၢမဲာ်ညါတဘိ ဖါတံၢ်စ့ၢ်ကီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသနာ်က့ အိၣ်ဆူၣ်အိၣ်ချ့အဒိၣ်ပပသိၣ်ပူၤ ဆူတခါအံၤ ကစၢ်ကမၤဘျါက့ၤဒီးဝဲဒၣ် ကအိၣ်ဆူၣ်အိၣ်ချ့ပှဲၤထီၣ်က့ၤဂ့ၤဘၣ်ဘၣ်မၤစၢၤတက့ၢ်. ကစၢ်သးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လီၤဆီဒၣ်တၢ်လၢမ့ၢ်သူၣ်က့သးပှၢ်အတီၤသ့ၣ်တဖၣ် သုလုၢ်မီၢ်ဘါထုကဖၣ်လၢအဂီၢ်လီၤ. တကးဒံးဘၣ် ညါစီၤသီဖိတံၤသကိးဖိဖု ဒီးတကးဒံးဘၣ် ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး လီၤဆီဒၣ်တၢ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ် ကစၢ်သးနကဆိၣ်ဂ့ၤဘၣ်စ့ၢ်ကီးတၢ်အဲၣ်ဖိမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဒ်သိးယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ဒီးတၢ်သးကညီၤဆူနၤလၢပသူၣ်က့သးပှၢ်သ့ၣ်တဖၣ်အဂီၢ်အံၤ ကစၢ်သးဘိယွၤခဲလၢာ်ဒ်တမ့ၢ်ဘၣ် ဘၣ်ဆၣ်ပဆၢဂ့ၤဆၢဝါသ့ၣ်တဖၣ် ဆိၣ်ဂ့ၤဘၣ်ဖံထူဂ့ၤ ပှဲၤပှဲၤဘါ ဖံဖံသီကဘၣ်ဆိၣ်လၢနၤ အန့ၣ်နီၢ်လုအမိၢ်လၢမ့ၢ်ဒၣ်ဖံဒူ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤကပှဲၤပှဲၤဘါအိၣ်ဆူၣ်အိၣ်ချ့ ပှဲၤဒီးတၢ်သးခုလၢပှဲၤကသ့ကန့ၢ်အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ် ဆၢဂ့ၤဘၣ်အဝဲသ့ၣ်တဖၣ် ဒ်နကလုၢ်ကထါစံးဝဲဒၣ်အသိး ကမ့ၢ်ပှၤသ့ၣ်တဖၣ်လၢထံၣ်ဘၣ်ဝဲဒၣ်ပှၤလၢအဲၣ်အီၤဒီးဒိၣ်ကတၢၢ် ကမ့ၢ်ပှၤသ့ၣ်တဖၣ်လၢမ့ၢ်ပှၤလၢအဲၣ်တၢ်သ့ကိးဂၤဒဲးဒီးဘၣ်ဘျုးဘၣ်ဆိၣ်လၢနၤ လီၤဆီဒၣ်တၢ် ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ပကွၢ်တၢ်သးကညီၤဆူနၤ လၢပအိၣ်စ့ၢ်ကီးပဒီပုၢ်ဝဲၢ်လၢကလံၤမၤတံာ်တာ်အီၤသ့ၣ်တဖၣ်ကိးဂၤဒဲးလီၤ. တံၤသကိးဖးဝ့ၢ်ဖိဘါထုကဖၣ်လၢအဂီၢ် ဒီးတနံၤညါအံၤပထံၣ်ဘၣ်ဖိမုၣ်ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးတခိၣ်လီၤ မိၢ်ဒုကစၢ်ဘျုးဟးထီၣ်က့ၤလီၤန့ၣ် ဖဲအကြၢးလံအဃိတၢ်ဘျုးလီၤ. ပဆၢဂ့ၤဘၣ်အီၤဒီးကပှဲၤဟးထီၣ်က့ၤလီၤက့ၤန့ၣ် ဒီးမ့ၢ်ပှၤလၢသးဖှံကဲထီဘိတၢ်အသိး နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်သးဘိယွၤဧၢ, ပဒီပုၢ်ဝဲၢ်ခွါကဲကဲမံၤဂ့ၤ, ပဒီပုၢ်ဝဲၢ်ခွါစၢ်လီၤလးလၢကစၢ်သးဘိယွၤဧၢ, ပကွၢ်တၢ်သးကညီၤဆူနၤ လၢကစၢ်သးခီၣ်တခါအံၤမၤဘျၢက့ၤကန့ၢ်ဒီးမိၢ်လၢအံးထွဲကွၢ်ထွဲ နကဆိၣ်ဂ့ၤဆိၣ်ဂ့ၤဒီးဘါထုကဖၣ်စ့ၢ်ကီးလၢပအိၣ်ဒီး ကစၢ်သးဘိယွၤဧၢ, ဖိခွါ Bradley လၢဘၣ်ကွၢ်ဆၢၣ်မဲာ်ဒီးဟးတသ့ဘၣ်လၢ စံးဒံးခါမ့ၢ်ဂ့ၤ, ဒ်သိးကစၢ်သးပအိၣ်စ့ၢ်ကီးဒီးဖိတနီၤလၢကစၢ်သးဘိယွၤဧၢ, လၢကစၢ်သးဘိယွၤဘၣ်ကွဲးဘၣ်ကးဘၣ်ဆၣ်တဘျါက့ၤဒံးဘၣ်အဃိ ကစၢ်လိၣ်ကစၢ်တၢ်မၤစၢၤဘါထုကဖၣ်, ကစၢ်သးဘိယွၤနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်တၢ်သးကညီၤဆူနၤ, ဒီးဘါထုကဖၣ်စ့ၢ်ကီးလၢကစၢ်သးဘိယွၤပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ် သရၣ်မုၣ်စၢ်လါမုၢ်အဝဲၢ်ခွါလၢကလံၤမၤတံာ်တာ်အီၤမ့ၢ်ဂ့ၤ, မၤဘီလၢစုတခီမၤဟူးတန့ၢ်ဂ့ၤ, ဒ်ညါစၢ်ရူနကဆိၣ်ဂ့ၤအီၤ, ဒီးတကးဒံးဘၣ်ကစၢ်သးဘိယွၤဘါထုကဖၣ်စ့ၢ်ကီး လီၤဆီဒၣ်တၢ်ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိယွၤဧၢ, တၢ်ဘၣ်ကွၢ်ဆၢၣ်မဲာ်ဒီး ကလံၤတၢ်မၤတံာ်တာ်သ့ၣ်တဖၣ်ခဲလၢာ် မၤစၢၤလီၤပသးသ့တမံၤလၢဘါထုကဖၣ်, ဒီးဟဲစိာ်ဝဲသ့ၣ်တဖၣ်လၢကစၢ်ယွၤမဲာ်ညါဒီးယွၤအလၤကပီၤကအိၣ်ဖျါထီၣ်က့ၤန့ၣ်တက့ၢ်. ကစၢ်သးဘိယွၤဧၢ, တနံၤအံၤတၢ်လၢပှၤကညီဒုးမၤတၢ်တသ့အိၣ်အါမးလီၤ. ဘၣ်ဆၣ်ကစၢ်နမ့ၢ်ကစၢ်တဂၤလၢမၤတၢ်သ့အဃိ တနံၤအံၤတၢ်ထိၣ်ကဆှၣ်လီၤသးလၢကစၢ်မဲာ်ညါအံၤန့ၣ် ကမ့ၢ်ကစၢ်တၢ်ဃ့သကွံာ်ညါနီၢ်နီၢ်လၢပဝဲသ့ၣ်တဖၣ်တၢ်ပာ်ဖှိၣ်သကိးသးဒီးကစၢ်ဒီးကစၢ်ကမၤတၢ်လီၤလးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်လၢကစၢ်သးဘိယွၤဧၢ, နကတဲာ်ကတီၤန့ၢ်ပှၤတၢ်အခွဲး, နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤဆိၣ်ဝါဒီးန့ၢ်ပှၤတၢ်စိတၢ်ကမီၤအဃိန့ၣ် ကစၢ်သးဘိယွၤဧၢ, မ့ၢ်ဖိသ့ၣ်တဖၣ် လၢအိၣ်ဘၣ်လၢကစၢ်ယွၤအမဲာ်ညါလၢဘူၣ်ထီၣ်ဘါထီၣ်ဘၣ်ကစၢ်ကိးမုၢ်နံၤအဃိ နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်ပတဘီဘၣ်ဆူးဘၣ်ဆါသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤဧၢ, ပဒီပုၢ်ဝဲၢ်လၢဘၣ်ဆူးဘၣ်ဆါ လီၤဆီမၤကတနံၤပလဲၤအိၣ်သကိးတၢ် ပလါလံ ကစၢ်သးဘိယွၤဧၢ, ဘါထုကဖၣ်လီၤ. အဝဲဒၣ်အိၣ်ဒံး 18 နံၣ် မၤသးဒ်သိးတၢ်စံၣ်အကိး, ဒီးတဘျီကစၢ်သးဘိယွၤဧၢ, တၢ်မံလီၤကဆှၣ်က့ၤဒီးအိၣ်က့ၤဘၣ်လီၤဘၣ်ဆၣ် မံထီၣ်ဒီးတခုၣ်ဒီတဂၤလီၤအဃိ ဘါထုကဖၣ်မ့ၢ်ဟဲလၢအဝဲတၢ်ဂံၢ်စၢ်ဘါစၢ် ဂိၤဃ့ဖျါက့ၤတၢ်ဂံၢ်စၢ်ဘါစၢ် မ့ၢ်လၢပတၢ်ဂံၢ်စၢ်ဘါစၢ် ဂိၤဃ့ဖျါက့ၤခဲလၢာ်ခဲဆ့ ဒီးတနံၤအံၤကစၢ်ဧၢ နကတဲာ်ကတီၤဖိခွါ ကစၢ်သးဘိယွၤဧၢ နကဆိၣ်ဂ့ၤက့ၤအဝဲဒၣ် ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤကလဲာ်လၢပှၤနစၢ်ဖိယ့ၣ်ၡူးခရံာ်မံၤန့ၣ် ဘါထုကဖၣ်ဘိၣ်ဘံအါလီၤတၢ်ခဲလၢာ်ဆူနၤလီၤ. ကစၢ်ဧၢ ပအိၣ်စ့ၢ်ကီးဒီးဖိသ့ၣ်တဖၣ်အကျါန့ၣ် ပထံၣ်ဘၣ်ဝဲဒၣ်လၢဖိခွါမံၤလံၣ် ကစၢ်ဘျုးဖှိၣ်အဃိ အဝဲဒၣ်မ့ၢ်ဘၣ်ဒိဘၣ်ထံးဒီးစဲးဖီကဟၣ်သ့ၣ်တဖၣ် ဘၣ်ဆၣ်က့ အိၣ်လၢပသိၣ်ကျါဒီးဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤမ့ၢ်သးစၢ်လီၤ. နကဆိၣ်ဂ့ၤဘၣ်ဟံၣ်ဖိဃီဖိလၢဘၣ်ထွဲဒီးဒိၣ်ကတၢၢ် ဖိမါလၢဘၣ်ထွဲဒီး ကစၢ်သးဘိယွၤဧၢ ဆၢဝါဘၣ်စ့ၢ်ကီးဒ် ဘါထုကဖၣ် လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသးစီၣ်နံၤဒ်မ့ၢ်ဒ်သရၣ် တံၤတကွံာ်နံၤ အဝဲဘၣ်ကွၢ်ဆၢၣ် cancer ဒီးစးဖးနးလီၤ. ဘါထုကဖၣ်လၢအဂီၢ်တကးဒံးဘၣ် ပအိၣ်စ့ၢ်ကီးဒီး ဖုထူအမိၢ်လၢဘၣ်ကွၢ်ဆၢၣ်မဲာ်ဒီး throat cancer ကစၢ်ဧၢ နမၤဘျါက့ၤသ့လီၤ. ကစၢ်ပှၤလၢမၤဘျါက့ၤတၢ်မ့ၢ်ဒၣ်ထဲကစၢ်သးဘိယွၤတဂၤလီၤ. အဃိကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်ဧၢ တနံၤအံၤပှၤကညီမၤခဲလၢာ်တသ့ဘၣ်. ဘၣ်ဆၣ်ကစၢ်ယွၤဧၢ နမၤတၢ်ခဲလၢာ်သ့လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပဒီပုၢ်ဝဲၢ်မုၢ်အဖီလၢဘၣ်တြီတၢ်ခံမိၢ် ထီဘိတဘိယူၢ်ဃီန့ၣ်တက့ၢ်. တၢ်အံၤတၢ်ဘါန့ၣ် သရၣ်မုၣ်အ့ဘ့န့စၢ် ပထံၣ်လၢဘါသကိးတၢ်ဒီးပှၤ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ကွၢ်ထီၣ်တၢ်သးကညီၤဆူနၤ, ဒီးကစၢ်သးဘိယွၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ဆူးဘၣ်ဆါသ့ၣ်တဖၣ် ကိးဒ်နီၢ်ဂၤဒဲး ကစၢ်ပကွၢ်တၢ်သးကညီၤဆူနၤ လၢကစၢ်ကမၤဘျါက့ၤအီၤ ဟ့ၣ်က့ၤအီၤတၢ်ထူၣ်ဖျဲးတကးဒံးဘၣ် ယွၤပကစၢ်ဧၢ, ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ မၤစၢၤဘၣ်စ့ၢ်ကီးဒ် ဖိလံၤသ့ၣ်တဖၣ်အကျါ ကစၢ်သးဘိဖိမုၣ်လီၤ ပဒီပုၢ်ဝဲၢ်ပပုၢ်လီၤအဲၣ်ထူ အဝဲဒၣ်ကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီးတၢ်သးအံၣ်တၢ်ဆါ ဘၣ်ကွၢ်ဆၢၣ်မဲာ်ဒီးခိၣ်လၢဆှီအါဝဲဒၣ်လၢအပူၤဒီးအဒိၣ်ကတၢၢ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ကအိၣ်ဆူၣ်ချ့ထီၣ်က့ၤ ပပှၤကလုာ်ပှၤဘါ ဒီးဟ့ၣ်ဆူၣ်က့ၤဒူၣ်ဖိထၢဖိလၢဘၣ်လၢဘၣ်ထွဲဒီးကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်လီၤဆီဒၣ်တၢ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးတၢ် ကစၢ်သးဘိယွၤဧၢ မ့ၢ်ဖိသ့ၣ်တဖၣ်လၢ ဒိးပၢဒိးဆှၢသးလၢနၤလၢတၢ်အိၣ်သးခဲလၢာ်အဖီခိၣ် ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ထီၣ်တၢ်သးကညီၤဆူနၤ ဒီးဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ နကဟံးထီၣ်ဂီၤထၢပၢဆှၢဘၣ်စ့ၢ်ကီးဖိလံၤတနီၤ ကစၢ်သးဘိလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ဘါထုကဖၣ်လီၤ. ကစၢ်သးဘိ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်လဲၤကူစါယါဘျါသးလၢကစၢ်ကမၤဘျါက့ၤအဝဲသ့ၣ်တၢ်ဆူးတၢ်ဆါဒီး တနံၤအံၤတၢ်စိတၢ်ကမီၤလၢ မၤဟူးမၤဂဲၤအဝဲသ့ၣ်တဖၣ်တန့ၢ်သ့ၣ်တဖၣ်အံၤ ကစၢ်ဧၢ ဟူးထီၣ်ဂဲၤထီၣ်က့ၤကန့ၢ်ခဲလၢာ်ခဲဆ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ် ကစၢ်နကဆိၣ်ဂ့ၤအဝဲသ့ၣ်တဖၣ် သရၣ်မုၣ်နိနၤ နကဟ့ၣ်အီၤတၢ်အံၤတၢ်ဘါ ဒီးတံၤသရၣ်ဒိၣ်တံၤမသ့းလၢဘၣ်တြီတၢ်ခံမိၢ် ပတံၤသရၣ်ဒိၣ် ကစၢ်သးဘါထုကဖၣ်လၢပဒီပုၢ်ဝဲၢ် Joseph ပတံၤ Joseph ဝါလၢဘၣ်ကွၢ်ဆၢၣ်မဲာ်ဒီးဘၣ်တြီတၢ်ခံမိၢ်တကး ပအိၣ်စ့ၢ်ကီးဒီးဒီပုၢ်ဝဲၢ်နၢမၢ လၢဘၣ်တြီတၢ်ခံမိၢ်တကးဒံးဘၣ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤပဒီပုၢ်ဝဲၢ်အဲၣ်ဒိးဝါ ကစၢ်သးဘိယွၤမ့ၢ်ပှၤသးစၢ်တဂၤလီၤ. ခီဖျိလၢတၢ်အူတၢ်အီၣ်အဃိန့ၣ် ကစၢ်ဧၢ ကဘၣ်ကတီၤက့ၤသးလၢတၢ်ခဲလၢာ် နကဆိၣ်ဂ့ၤဒီးဟ့ၣ်အီၤတၢ်အံၤတၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီး breast cancer ဒ်မ့ၢ်ဖိမုၣ်စၢ်လီၤအဲၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်အံၤ ဘၣ်ဆၢခံမိၢ် နကဟ့ၣ်အီၤတၢ်အံၤတၢ်ဘါ ခီဖျိသးလၢနၤတကးဒံးဘၣ် ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ် ကစၢ်သးဘိယွၤဧၢ ဆိၣ်ဂ့ၤအီၤဒီးဟ့ၣ်အီၤတၢ်စိကမီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢ ပအိၣ်ဒီးကစၢ်သးဘိယွၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဆူးဘၣ်ဆါဝဲဒၣ် လီၤဆီဒၣ်တၢ်ပဒီပုၢ်ဝဲၢ်သရၣ်မုၣ်အါမုၢ် ဘါထုကဖၣ်လၢဘၣ်ဆၢခံမိၢ်တကးဒံးဘၣ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ ပဆၢဂ့ၤဘၣ်စ့ၢ်ကီးဒ် ပစ့ၢ်ကီးဒီး လီၤဆီဒၣ်တၢ် ပဒီပုၢ်ဝဲၢ်လၢဖးလၢဘၣ်တြီတၢ်ခံမိၢ်သ့ၣ်တဖၣ် နကဆိၣ်ဂ့ၤသ့ၣ်တဖၣ် ကိးဂၤဒဲး နကဟ့ၣ်အီၤတၢ်စိတၢ်ကမီၤ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ အံးထွဲကွၢ်ထွဲပၢဆှၢဘၣ်အဝဲသ့ၣ်တဖၣ် လၢတၢ်ဆူးတၢ်ဆါ ကစၢ်ကစၢ်ကမၤဘျါက့ၤအီၤဒီး ပူၤလၢတၢ်တလံၣ်တလဲၣ် တၢ်ဘၣ်ဒိဘၣ်ထံးအဒိၣ်ကတၢၢ် ကစၢ်သးဘိယွၤ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးခိၣ်နၢ်သရၣ်သမါသ့ၣ်တဖၣ် လၢကစၢ်သးဘိယွၤအိၣ် လၢကစၢ်ခီၣ်ထံးမဲာ်ညါလၢ ကစၢ်သးဘိယွၤအိၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ပကွၢ်ဒီးသးကညီၤဆူနၤဒီးအးလီၤတၢ်ခဲလၢာ်ဆူနၤလီၤ. ယွၤပကစၢ်ဧၢ သးအိၣ်ဘါထုကဖၣ်လီၤဆီဒၣ်တၢ် သရၣ်မုၣ်အ့ဘ့န့စၢ်အဂီၢ်မ့ၢ်ဂ့ၤ ဒ်န့ၣ်အသိး ကစၢ်သးဘိယွၤ ညါတၢ်ယၢၤအဂီၢ်မ့ၢ်ဂ့ၤတကးဒံးဘၣ် အဖိသရၣ်လုၢ်ဒိၣ်ဝဲၢ်မုၣ်လၢဘၣ်ကးသးသ့ၣ်တဖၣ် နကဆိၣ်ဂ့ၤဒ်န့ၣ်အသိး ဘါထုကဖၣ်စ့ၢ်ကီး လၢကစၢ်သးဘိယွၤအိၣ် ပအိၣ်စ့ၢ်ကီးဒီး သရၣ်ထံမုၣ်အဖိမုၣ်ဆံး ဒီးတကးဒံးဘၣ် ဘါထုကဖၣ်ဘၣ်ခွါကိးအူ ဒီးတကးဒံးဘၣ် ကစၢ်သးဘိယွၤ ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်လၢပှဲၤဖီသ့ၣ်တဖၣ် ဘၣ်အိၣ်ဝဲဒၣ် cancer ကသံၣ်ကသီဒီး ပနာ်လၢတၢ်ဟူးတၢ်ဃာ်ခဲလၢာ် ကစၢ်ကမၤဘျါက့ၤအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ပဒီးသရၣ်မုၣ်စံးစံးကၠီၤအပၢ် မိၢ်သ့ၣ်တဖၣ် နကဆိၣ်ဂ့ၤအီၤ သရၣ်စၢ်စံးအပၢ် ကစၢ်သးဘိယွၤအိၣ်ဝဲဒၣ်တၢ် အိၣ်ဒီးကလံၤတၢ်ဂံၢ်စၢ်ဘါစၢ်တကပၤဒီး တခါန့ၣ် ကလံၤမိၢ်မၤတံာ်သးသးအီၤဒီးတကးဒံးဘၣ် ယွၤပကစၢ် ပဆၢဂ့ၤဆၢဝါဘၣ်စ့ၢ်ကီး လၢကနီၣ်ထီၣ်က့ၤသးဒီးကပှဲၤက့ၤဒီးတၢ်ဂံၢ်တၢ်ဘါဒ်သိး ဘါထုကဖၣ်စ့ၢ်ကီးလၢ ဒီပုၢ်ဝဲၢ်ကစၢ်သးဘိယွၤဧၢ ပသရၣ် အဲၣ်ဖီထူအမံၤပှၢ်ပိာ်မုၣ်လီၤ. ကစၢ်သးဘိယွၤ နကဆိၣ်ဂ့ၤမၤစၢၤ ပမူတံၤသရၣ်မုၣ်တဂၤအံၤ မ့ၢ်ပှၤတဂၤလၢသးဖှံဒီးသးဝံၣ်တၢ်ဆူၣ်မး ဘၣ်ဆၣ်က့ၤမၤသးလၢကလံၤမိၢ်မၤတံာ်တာ်အဃိ ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ပှၤဘၣ်ဆူးဘၣ်ဆါသ့ၣ်တဖၣ် ကစၢ်သးဘိယွၤဧၢ လၢအိၣ်လၢကစၢ်အမဲာ်ညါလၢတယဲဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ ဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဂံၢ်စၢ်ဘါစၢ် ပဒ့မုၢ်ဆံးစၢ်ဖီလၢဘၣ်သ့ဝဲဒၣ်ကလံၤတနွံတဘျီ တံၤသကိးမူဒံး တံၤသကိးဒံကိးသ့ၣ်တဖၣ် နကဆိၣ်ဂ့ၤအီၤ ဒီးတကးဒံးဘၣ် ပအိၣ်စ့ၢ်ကီးညါဖီဘျံးသ့မုၢ်အဝဲဒၣ်ကလံၤဂံၢ်ဘါစၢ်ဒိၣ်မးလီၤ. ဘါထုကဖၣ်လၢအဝဲဒၣ်အဂီၢ်ဒီး တုၤလၢထုးထီၣ်ပာ်ဒီးသုတသ့ဘၣ်အကလံၤန့ၣ် ကစၢ်ကမၤဘျါက့ၤအီၤခဲလၢာ်လၢပှၤကစၢ်ဖိယ့ၣ်ၡူးခရံာ်မံၤ ဒ်သိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘၣ်အထံကပၤစ့ၢ်ကီး, ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဒီပုၢ်ဝဲၢ်ဆၢကုၢ်လၢအိၣ်ဒီးကလံၤကစၢ်ဘါစၢ်စ့ၢ်ကီး, နကဆိၣ်ဂ့ၤဒီးနကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ်, ဒီးမၤဘျါက့ၤတၢ်ဆါသ့ၣ်တဖၣ်ခဲလၢာ်. ကစၢ်သးဘိယွၤဧၢ, ဆၢဂ့ၤဆၢဝါဘၣ်စ့ၢ်ကီးဒ်ပအိၣ်ဒီးကစၢ်သးဖိဖိ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတၢ်ဆီၣ်တနံၤအီၤသ့ၣ်တဖၣ်ခဲလၢာ်ခဲဆ့န့ၣ်, တနံၤအံၤမ့တမ့ၢ်လၢကစၢ်ယွၤပပှၤတၢ်မနုၤမးတသ့ဘၣ်. အဃိကစၢ်ဧၢ, ဘၣ်အထံကပၤလီၤ. အံးထွဲကွၢ်ထွဲပၢဆှၢဒီးမၤဘျါက့ၤအဝဲသ့ၣ်တဖၣ်တၢ်ဆူးတၢ်ဆါသ့ၣ်တဖၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပကွၢ်ဒီးသးကညီၤဆူနၤဒီးဘါထုကဖၣ်စ့ၢ်ကီး, လၢပအိၣ်စ့ၢ်ကီးဒီး ပဝဲၢ်ခွါကိၣ်ကၠိၣ်မ့ၢ်ဒီးပဖိဒိၣ်မုၣ်လၢမ့ၢ် Dinosaur လၢဘၣ်ကွၢ်ဆၢၣ်မဲာ်ဒီးဘၣ်သ့ဝဲဒၣ်ကလံၤတနွံခံဘျီညါအဃိ ဘါထုကဖၣ်ခုထူလၢဘၣ်လဲဝဲဒၣ်ကလံၤအိၣ်ဒ်န့ၣ်အသိး ကစၢ်သးဘိယွၤဧၢ, နကအံးထွဲကွၢ်ထွဲပၢဆှၢဘၣ်စ့ၢ်ကီးဒ် ဘါထုကဖၣ်လီၤဆီလၢကစၢ်ဖိမုၣ်ဖိခွါသ့ၣ်တဖၣ် နကဟဲတၢ်စိတၢ်ကမီၤဟဲခီဖျိသးနၤအိၣ်ဒီးလဲၤဃုာ်တၢ်ဒီးကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လီၤဆီဒၣ်တၢ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢ cancer တၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဘါထုကဖၣ်လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်ကလံၤတၢ်ဆူးတၢ်ဆါမ့ၢ်ဂ့ၤ, ဒီးတကးဒံးဘၣ်ပအိၣ်ဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤလၢအအိၣ်ဒီးကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်, ပဆၢဂ့ၤဘၣ်ဒူၣ်ဖိထၢဖိသ့ၣ်တဖၣ် ဘၣ်ဆိၣ်လၢနၤ, ဒ်သိးပအိၣ်ဒီး KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤစိၤပှၤမၤသကိးတၢ်ကိးဂၤဒဲးဒ်န့ၣ်အသိး ဘါထုကဖၣ်စ့ၢ်ကီး, ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤအံၤကွၢ်ဒီးသးကညီၤဆူနၤဒီးထိၣ်ကစှၤလိာ်သးလၢကစၢ်မဲာ်ညါလၢကစၢ်ကမၤဘျါက့ၤအီၤဒီးကစၢ်နာ်ဝဲဒၣ်လၢတၢ်နာ်လၢတၢ်သးတဒ့ဒီဘၣ်လၢကစၢ်ခရံာ်စံးဝဲဒၣ် သုတၢ်နာ်, ပှၤလၢအတၢ်နာ်, ကစၢ်သးဘိယွၤဧၢ, ပှၤယွၤမၤတၢ်တသ့တအိၣ်ဘၣ်ဒီးတၢ်နာ်ဘၣ်အသိးန့ၣ် ဘါထုကဖၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်အံၤလၢတနံၤအံၤ ဘါထုကဖၣ်သကိးလၢတၢ်နာ်အဃိ ကစၢ်ကမၤဘျါက့ၤဝဲသ့ၣ်တဖၣ်တၢ်ဆူးတၢ်ဆါသ့ၣ်တဖၣ်, ဆိဘၣ်ပညါထံဖီလၢဘၣ်တြီသးလၢစဲး နကဆိၣ်ဂ့ၤနကဲတၢ်အံၤတၢ်ဘါခီဖျိသးလၢနၤဒ်န့ၣ်အသိး ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ကစၢ်ဘၣ်သံ ကစၢ်သးတံၤဘုစဲးမံၤပှၤပိာ်ခွါ နကဲတၢ်အံၤတၢ်ဘါခီဖျိသးနၤ ဆိၣ်ဂ့ၤဘၣ်စ့ၢ်ကီးဒ် ကသူၣ်ရ့ၣ်မံၤပှၤပိာ်မုၣ်ဒီးတကးဒံးဘၣ် သူၣ်က့သးပှၢ်သ့ၣ်တဖၣ်ကိးဒံနီၢ်ဂၤဒဲး ကစၢ်နကဆိၣ်ဂ့ၤနကဲတၢ်စိတၢ်ကမီၤခီဖျိသးလၢကစၢ်သးဘိကသံအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပကွၢ်ဒီးသးကညီၤဆူနၤဒီးလီၤဆီဒၣ်တၢ်ညါသးဒုးမိၢ် လၢ သံၣ်ဆၢသံၣ်ဆၢမၤတံာ်တာ်ဘါထုကဖၣ် ကစၢ်ကမၤဘျါက့ၤတကးဒံးဘၣ် ပအိၣ်စ့ၢ်ကီးဒီးမၤလ့ၤပျံၤညါစးယွၤအဲၣ်, ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပမၤကမျၢ်ဖဲသ့ၣ်တဖၣ်လၢဘၣ်ကွၢ်ဆၢၣ်သွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤတံၤသရၣ်ဒိၣ်ပနါဒိၣ်နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သရၣ်မုၣ်ဒိၣ်နကဆိၣ်ဂ့ၤအီၤ, သရၣ်ဖီလူလူ သရၣ်ဖဲဆ့သ့ၣ်တဖၣ် ဘၣ်ကွၢ်ဆၢၣ်စံးဆၢသ့ၣ်ဆၢသံဂ့ၤလၢ်ထုကဖၣ် ဒီမါခံဂၤလၢာ် ဘါထုကဖၣ်လၢအဂီၢ်လၢကစၢ်ကဆိၣ်ဂ့ၤအီၤ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်ညါမိၢ်ဘါသကိးတၢ်ဒီးပှၤကိးမုၢ်လီၤ. ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်နကမၤဘျါက့ၤတကးဒံးဘၣ် ယွၤပကစၢ်သးဘိ ပဆၢဂ့ၤဆၢဝါဘၣ်စ့ၢ်ကီး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံးအီၤသ့ၣ်တဖၣ် ကစၢ်သးဘိလၢသူၣ်က့သးပှၢ်တီမ့ၢ်ဂ့ၤ အဒိၣ်ကတၢၢ် အံးထွဲကွၢ်ထွဲပၢဆှၢဝဲသ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဖိခွါအဲၣ်ထူတီလၢဘၣ်တြီတၢ်သွံၣ်တလါတဘျီလၢပှၤနစၤရ့းဖိယ့ၣ်ၡူးခရံာ် ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤအီၤ Shining Star ဒီးကစၢ်သးဘိယွၤဧၢ မၤစၢၤဘၣ်အဖိသၣ်လီၤ ဘၣ်တြီတၢ်သွံၣ်စ့ၢ်ကီးဒ်န့ၣ်အသိး ဘါထုကဖၣ်စ့ၢ်ကီး ဆၢန့ၣ်သးမူနက့ၤအီၤတၢ်အံၤတၢ်ဘါဒ်န့ၣ်အသိး ဆၢန့ၣ်ဘျုးဖီနကဆိၣ်အီၤနက့ၤအီၤတၢ်အံၤတၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ဘါထုကဖၣ်ဖိမုၣ်တလံၤဒၣ်ဖိလၢဘၣ်သးဝဲဒၣ် လၢဘၣ်အိးထံလၢအကပၤ နကဆိၣ်အီၤနက့ၤအီၤတၢ်အံၤတၢ်ဘါ ခီဖျိသးလၢနၤ ဆိၣ်ဂ့ၤဘၣ်ပဒီပုၢ်ခွါအဲၣ်ဒိၣ်ဝါ အဝဲဒၣ်စ့ၢ်ကီးကစၢ်သးဘၣ်ဆဲးဝဲဒၣ်ခံမိၢ်သ့ၣ်တဖၣ်အိၣ်လီၤ. အဃိဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤ လီၤဆီဒၣ်တၢ်ကစၢ်ပဒီပုၢ်ဝဲၢ်လၢမၤပဒိၣ်တၢ်ဖံးတၢ်မၤသ့ၣ်တဖၣ်ပာ် နကဆိၣ်ဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢကစၢ်သးဘိယွၤအကုၢ်လၢမၤကၤ ဘၣ်တၢ်လၢ NGO တၢ်ကရၢကရိတၢ်ဖံးတၢ်မၤ ဒီးတကးဒံးဘၣ် တနီၤကစၢ်သးကူၣ်ဘၣ်စံးပှၤအိၣ်စ့ၢ်ကီးလီၤ. တနီၤကစၢ်သးလဲၤဖံးဒီးမၤလၢထံဆၢကီၢ်ထံအကီၢ် နကဆိၣ်ဂ့ၤဒီးတၢ်တြီမၤတံာ်တာ်ကလုာ်ကလုာ်တၢ်လ့ပစီသ့ၣ်တဖၣ် ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီပုၢ်ဝဲၢ်သ့ၣ်တဖၣ်တနီၤလၢ မၤဆံးမၤဝဲတၢ်ဖံးတၢ်မၤ နကဆိၣ်ဂ့ၤအီၤနက့ၤတၢ်အံၤတၢ်နီၤဒ်ကွၢ်ဝဲဒၣ်ပဲ ဒီးမၤက့ၤဒၣ်တၢ်ဖံးတၢ်မၤသ့ၣ်တဖၣ်ဝံၤဝဲဒၣ်ဂ့ၤဘၣ်အဃိ ပစံးဘျုးကစၢ်အဘျုးအဖှိၣ်အသိးန့ၣ် ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးတၢ်ဖံးတၢ်မၤလၢမ့ၢ်ဒၣ် စံၣ်အိၣ်ပှဲၤမ့ၢ်ဆီၣ်ကရၢတၢ်ဖံးတၢ်မၤ တနီၤလၢသ့ၣ်ပှၢ်ကစီတၢ်ဖံးတၢ်မၤ ဘါထုကဖၣ်စ့ၢ်ကီးဖးဒီကစၢ်သးဘိကစီဒီဒ်အံၤ ကစၢ်သးဘိယွၤဧၢ ကသိလီၤအံၤကဟါမၢ်က့ၤဒ်န့ၣ်အသိး ပဒီပုၢ်ဝဲၢ်ခွါစီၤဆါ အဝဲဒၣ်ကစၢ်သးဘိဆှၢဝဲဒၣ်ကဆီအိၣ်လၢအနွံလံအဃိ ကစၢ်သးဘိယွၤတတုၤတဝးဒံးဘၣ် ဘၣ်ဆှၢတုၤလၢဒဝဲၢ်အဃိသတးန့ၣ် ဘါထုကဖၣ်လၢဆၣ်ဖိကီၢ်ဖိကိးဆူၣ်ချ့ ပှၤလၢဆှၢအကွၢ်ဒဲးကိးဆူၣ်ချ့ ဒီးတၢ်ဘၣ်လီၤဘၣ်စးခဲလၢာ်ကမၤသးအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤ ပကွၢ်ဒီးသးကညီၤဆူနၤဒီးဘါထုကဖၣ်စ့ၢ်ကီး လီၤဆီဒၣ်တၢ်ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ ကစၢ်သးဘိယွၤလၢလိၣ်ဘၣ်ကစၢ်တၢ်မၤစၢၤသ့ၣ်တဖၣ် လၢကစၢ်သးဘိယွၤဧၢ နစိနမီၤကလီၤလၢအလိၣ်ဒီးမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ခဲလၢာ်ခဲဆ့န့ၣ် ဘါထုကဖၣ်လီၤ. ပမၤဒ်တသ့ဘၣ်, ဘၣ်ဆၣ်ပကစၢ်ယွၤလၢပဘါအီၤန့ၣ် မ့ၢ်ကစၢ်တဂၤလၢသ့တၢ်လၢာ်, ကစၢ်ယွၤလၢပှၤလၢအနၢ်ဟူဒီပုၢ်ဝဲၢ်လၢအိၣ်ဒီး appointment သ့ၣ်တဖၣ်န့ၣ် ကဆိၣ်ဂ့ၤအီၤ, ဒီးတကးဒံးဘၣ် ယွၤပကစၢ်ဧၢ ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်သးဘိယွၤ ဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ ဒီးကစၢ်သးဘိယွၤ ထိၣ်ကဆှၣ်လိာ်သး ဘါထုကဖၣ်သကိးလၢတၢ်နာ်တမံၤဃီစ့ၢ်ဘၣ်ဖံးခူၣ်, ဘါထုကဖၣ်လၢအဝဲဒၣ်အဂီၢ် ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, ဒီးတကးဒံးဘၣ် ကစၢ်သးဘိယွၤ ပသ့ၣ်နီၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢတနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါဒီးဘူၣ်ထီၣ်ဘါထီၣ်သကိး ကစၢ်ယွၤကအိၣ်ဒီးတၢ်ဝံယိာ်ဃၢစုာ်စုာ်သ့ၣ်တဖၣ်န့ၣ် ကဆိၣ်ဂ့ၤအီၤန့ၣ်တက့ၢ်. ဖိသးစၢ်လၢဘၣ်တၢ်ဖီၣ်ဃာ်ဆၢဃာ်သ့ၣ်တဖၣ် ကစၢ်ဧၢ မၤထူၣ်ဖျဲးထီၣ်က့ၤအီၤဒီး အဝဲသ့ၣ်ကအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်မၤစၢၤတက့ၢ်. လၢ games တၢ်ဆၢဃာ်သံအိၣ်ဂာ်အိၣ်တၢ်ဆၢဃာ်သ့ၣ်တဖၣ် အိၣ်ဝဲဒၣ်လၢခရံာ်တၢ်အိၣ်ဖှိၣ်ကိးဖုဒၢလီၤ. တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် လီၤဆီဒၣ်တၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒူၣ်ဖိထၢဖိလၢအိၣ်လၢကစၢ်အမဲာ်ညါလၢတနံၤညါအံၤ ကစၢ်သးဘူၣ်သကိးဘါသကိးတၢ်လၢဟံၣ်ဖိဃီဖိဒီးတၢ်ဝံယိာ်ဃၢတၢ်ကီတၢ်ခဲ တနီၤအိၣ်ဝဲဒၣ်လၢဟံၣ်ခိၣ်သ့ၣ်တဖၣ် ခီဖျိလၢလုၢ်ဘၣ်အသးအဃိဘၣ်လီၤလၢအဃိာ်အဃိ ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဘၣ်ဆၢကတီၢ်ခဲအံၤ တၢ်အိၣ်သးတဘၣ်လီၤဘၣ်ဆၣ် မနၤဃီန့ၣ် ကစၢ်သးတၢ်ကိၢ် မုၢ်ဂီၤခီတၢ်ခုၣ်ဒိၣ်မးအဃိ ပဖိသၣ်တနီၤနါအံၤထံ ယွၤဘါထုကဖၣ်လၢအဝဲသ့ၣ်တဖၣ်အဂီၢ် ကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ တကးဒံးဘၣ် ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒ် တနံၤညါအံၤ ပအိၣ်စ့ၢ်ကီးဒီး ဖိသ့ၣ်တဖၣ်လၢဘၣ်ဆၢဃာ်သ့ၣ်တဖၣ်ကထူၣ်ဖျဲးထီၣ်က့ၤ ဒီးအိၣ်ဒီးတၢ်ပီၢ်ယၢ်လီၤက့ၤသး ဒီးတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်လီၤဆီ 26 သီ ပအိၣ်စ့ၢ်ကီးတၢ်ကခွဲးဒၣ်ထံပူၤတပူၤလၢ ကစၢ်သးဘိယွၤဧၢ ဘါထုကဖၣ်ဆိအါလီၤဆိကမ့ၢ်ထံမူဒီးကမ့ၢ်စ့ၢ်ကီးထံလၢအဘဲဒီးဟဲခီဖျိသးလၢကစၢ်သးဘိဒီးတၢ်ခဲလၢာ်ကဘၣ်လီၤဘၣ်စးသး ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးတၢ်မၢလီၤ လၢဘၣ်ထွဲဒီးပှၤလၢအမ့ၢ်ကညီတ့တၢ်မၢလီၤ ကစၢ်သးဘိယွၤဧၢ နကဆိၣ်ဂ့ၤဘၣ်သရၣ်မုၣ်ဒ်တဟဲက့ၤထီၣ်ဘၣ် ဘၣ်ဆၣ်လၢတၢ်အိၣ်ဂၢၢ်ခၢၣ်အံၤ ကစၢ်နကဆိၣ်ဂ့ၤအီၤ တကးဒံးဘၣ် အံယွၤလ့တၢ်မၢလီၤ နဆိၣ်ဂ့ၤသရၣ်ကျိာ် ဒီးဟံၣ်ဖိဃီဖိလၢဟ့ၣ်လီၤသး ဒီးတကးဒံးဘၣ် ပှၤအိၣ်ဒီးအံယံၤနီၢ်တၢ်မၢလီၤအသီတခါ ဖံးဃာ်တၢ်အပှ့ၤဒ်ဝံၤတဝာ်လံ ဘၣ်ဆၣ်ကစၢ်သးတဝံၤတဝာ်ခဲလၢာ်ဒံးဘၣ် ဘၣ်ဘှီဒီးသူၣ်ထီၣ်က့ၤတခါတၢ်တီ ဘါထုကဖၣ်အါလီၤတၢ်ခဲလၢာ်ဆူနၤ ဒီးတကးဒံးဘၣ် ကစၢ်သးဘိယွၤ ဘါထုကဖၣ်လၢထံကီၢ်တဘ့ၣ်တၢ်အိၣ်သးလီၤ ကစၢ်သးဘိယွၤဧၢ မၤတသ့ဘၣ်တၢ်လၢပမၤသ့တခါဒ် ကစၢ်သးဘိယွၤ ဘိၣ်ဘံက့ၤထံကီၢ်ဒီးထံကီၢ်တဘ့ၣ် ကစၢ်ခရံာ်ကပၢက့ၤတၢ် လၢထံကီၢ်တဘ့ၣ်အပူၤအီၤ ဘါထုကဖၣ်ကွၢ်ထီၣ်တၢ်သးကညီၤဆူနၤလၢကစၢ်အအိၣ်လီၤ. ကစၢ်သးဘိယွၤဧၢ နမ့ၢ်ကစၢ်လၢကွၢ်တၢ်လၢတၢ်မ့ၢ်သူၣ်မ့ၢ်သးအဃိ တနံၤအံၤတၢ်လၢအတြီကစၢ်ယွၤတၢ်ဆူၣ်ကျဲသ့ၣ်တဖၣ် လၢတဘၣ်ကစၢ်ယွၤသးသ့ၣ်တဖၣ် ဒီးတနံၤအံၤမ့မ့ၢ်တၢ်ဖျါလၢခိသ့ၣ်တဖၣ် ကစၢ်တနံၤအံၤသုတမ့ၢ်တၢ်ဒ်န့ၣ်စ့ၢ်ကီး ကမ့ၢ်ဒၣ်တၢ်လၢကမ့ၢ်တၢ်လုၢ်နၢမူစီဆှံလၢအဘၣ်ကစၢ်ယွၤသးနီၢ်နီၢ်န့ၣ် ကစၢ်သးဘိယွၤဧၢ တနံၤအံၤပကွၢ်တၢ်သးကညီၤဆူနၤလၢကစၢ်ဖိမုၣ်ဖိခွါသ့ၣ်တဖၣ်အံၤအဂီၢ် ကစၢ်နကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ ဒီးဒိၣ်ကတၢၢ် ကစၢ်သးကထူၣ်ဖျဲးထီၣ်က့ၤလၢတနံၤအံၤတၢ်စၢဃာ်သ့ၣ်တဖၣ် ဒီးကစၢ်ဧၢ ပသ့ၣ်ညါလၢနမ့ၢ်ကစၢ်တဂၤလၢဃ့တၢ်လၢပဂီၢ်ဒီးပဝဲစ့ၢ်ကီး ပဃ့တၢ်လၢပှၤနစဲးဖိယ့ၣ်ၡူးခရံာ်မံၤန့ၣ် ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် ကိးဒဲးပာ်လီၤလၢကစၢ်မဲာ်ညါလီၤ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ဃ့သူၣ်ကညီၤထီၣ်တၢ် ဒီးဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးပုၢ်ဒ့သရၣ်ဘှ့ၣ်ထူ အဝဲဒၣ်က့ၤကစၢ်ဟ့ၣ်သးချံသးအသီသီသံၣ်ဘှဲလၢကစၢ်သးဘိယွၤဧၢ ပနၢ်ဟူလၢအိၣ်ဟူအိၣ်သးလီၤ ဘၣ်ဆၣ်ကစၢ်တၢ် လၢအဝဲဒၣ်တၢ်ဘၣ်အီၤတမုာ်သ့ၣ်တဖၣ် အိၣ်ဃိဘါထုကဖၣ်ကစၢ် နကဆိၣ်ဂ့ၤအီၤ သရၣ်မုၣ်ဝ့စၢ် ကစၢ်ဘျုးဖှိၣ်အိၣ်ဖျဲၣ်ဘၣ် ဂ့ၤဂ့ၤဘၣ်ဘၣ်လီၤ အဖိအိၣ်ခံဂၤလံ ဘၣ်ဆၣ်တတဲာ်နီတဂၤဘၣ် ဘါထုကဖၣ်လၢအအဲၣ်တဂၤဒ်ကစၢ်ဧၢ ကမ့ၢ်တၢ်ထုကဖၣ်အစိကမီၤ ဒီးတၢ်နာ်နီၢ်နီၢ်အဃိ ကမူဒီးကဘၣ်ဆိၣ်လၢနၤ ဒ်န့ၣ်အသိး ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပပုၢ်ဒ့မုၣ်သရၣ်မုၣ်ဒဲနစ့ၣ် သိတဲတဲ နၢ်ဟူလၢအဝဲဒၣ်စ့ၢ်ကီးအိၣ်ဒီးဟုးသးဟူပသးခု နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ ပသးခုဒိၣ်မး လၢနကတဲာ်ကတီၤတၢ်ဆိၣ်လၢဖိသၣ်သ့ၣ်တဖၣ် ဖိသ့ၣ်တဖၣ်လၢအိၣ်ဒီးဟုးသးသ့ၣ်တဖၣ်အဃိန့ၣ်လီၤ. ကစၢ်ဧၢ စံးဘျုးနၤဒိၣ်မး နကဆိၣ်ဂ့ၤအဝဲသ့ၣ်ဒၢလီၤကတၢၢ် တၢ်ဘၣ်လီၤဘၣ်စးသးကအိၣ် ဖိပလံၤသ့ၣ်တဖၣ် ပှဲၤပှဲၤဘၣ်သးခု ဒ်န့ၣ်အသိး ကစၢ်သးဘိယွၤ ပဆၢဂ့ၤဆၢဝါဘၣ်စ့ၢ်ကီး လၢပအိၣ်စ့ၢ်ကီးဒီးဖိသူၣ်စၢ်သးဘီၣ်သ့ၣ်တဖၣ်လၢ တိာ်ပာ်လၢကလဲၤဖံးလဲၤမၤထံအကီၢ်တနီၤဘၣ်လၢတၢ်လံၣ်တၢ်လီ ဒီးကစၢ်သးဘိယွၤအိၣ်ကဲထီၣ်တၢ်သးတမုာ်လီၤ. ဘၣ်ဆၣ်ပဒီပုၢ်ဝဲၢ်တနီၤဒ်လဲၤတဂ့ၤဘၣ်အံၤ ကဖံးအီၣ်မၤတၢ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ပထံၣ်ဘၣ်လၢထံကီၢ်တဘ့ၣ်တၢ်အိၣ်သးက့ဒ် ကစၢ်သးပှၤအါဂၤအိၣ်ဝဲဒၣ် တအိၣ်ဘၣ်လၢတၢ်ကဒုဒီးတၢ်ဒီတဒၢဘၣ်. ဖိသးစၢ်အဂီၢ်ဒီးတမျိုးလၢဘၣ်ပျံၤလၢတၢ်ဖီၣ်သုးဖီၣ်သံ အဃိန့ၣ် ပထံၣ်ဘၣ်လၢဖိလံၤတနီၤလဲၤအိၣ်ဝဲဒၣ်ဆူတခီထံတခီကီၢ်သ့ၣ်တဖၣ် ဒီးဟးထီၣ်အါမးလၢတနံၤတနံၤလီၤ. အဃိဘါထုကဖၣ်လၢသးစၢ်သးဘီၣ်သ့ၣ်တဖၣ်အံၤ ခါဆူညါခိၣ်နၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကသူၣ်လီၤဆီလီၤသးအဂီၢ်န့ၣ် ကစၢ်တနံၤအံၤမ့တမ့ၢ်လၢကစၢ်ဒီတဒၢအီၤန့ၣ် မတၤမၤဒီတဒၢလိာ်သးတသ့လၢၤဘၣ်အဃိ ကစၢ်ဧၢ ဘါထုကဖၣ်ဖိသ့ၣ်တဖၣ် လၢက့ၤအိၣ်လၢတၢ်ဒိးစဲးဒီးတကးဒံးဘၣ်လါမးၡပူၤပူၤဒီးဖိလၢအိၣ်လၢ online class သ့ၣ်တဖၣ်လၢတၢ်ဒိးစဲး ဘါထုကဖၣ်လၢအဝဲသ့ၣ်တဖၣ်အဂီၢ်ခဲလၢာ်ခဲဆ့ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ဆူးဘၣ်ဆါလၢအိၣ်လၢတၢ်ဆါဟံၣ်လၢအဃိ, ဒီးတကးဒံးဘၣ် တနံၤအံၤ ကစၢ်သးဘိဒီပုၢ်ဝဲၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးမုၣ်ကီၤလံၢ်တၢ်လ့ပစီတၢ်ဆီၣ်သနံးတၢ်မၤနၢၤသ့ၣ်တဖၣ်ခဲလၢာ်လၢပှၤနစၢ်အံၤဖိယ့ၣ်ၡူးခရံာ်မံၤ ဘိးဘၣ်သ့ၣ်ညါလၢအဝဲသ့ၣ်တဖၣ်ကထူၣ်ဖျဲးထီၣ်က့ၤ, ဒီးအိၣ်ဆူၣ်အိၣ်ချ့ထီၣ်က့ၤဂ့ၤဘၣ်အမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဖိသ့ၣ်တဖၣ် တနီၤလၢဘၣ်ဖှီၣ်စၢဃီၤခီပတံၤသကိးသ့ၣ်တဖၣ်အဃိ, ခီဖျိလၢတနီၤလၢတၢ်သူကသ့ၣ်ကသီသ့ၣ်တဖၣ်အဃိ ဆိၣ်ဂ့ၤဘၣ်အီၤ, ဒီးတကးဒံးဘၣ် ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ဖိလၢလဲၤဖံးလဲၤမၤလၢထံအကီၢ်ဒီးအိၣ်လၢထံအကီၢ်သ့ၣ်တဖၣ်တနီၤ, လၢကစၢ်သးဘိယွၤဧၢ, တၢ်ထံကီၢ်သဲစးသ့ၣ်တဖၣ် ဒီးတၢ်အိၣ်သးသ့ၣ်တဖၣ်တဘၣ်လီၢ်ဘၣ်စးသ့ၣ်တဖၣ်အိၣ်ဝဲဒၣ်အဃိ ဘါထုကဖၣ်လၢကစၢ်သးပှၤကလုာ်ပှၤကညီသ့ၣ်တဖၣ် နကဆိၣ်ဂ့ၤအဝဲသ့ၣ်တဖၣ်, ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဆူၣ်လၢနၤ ဒီးဒိၣ်တၢ်အံးထွဲကွၢ်ထွဲပၢဆှၢအဝဲသ့ၣ်တဖၣ်လၢလီၢ်ကျဲသနၢၣ်ကွၢ်န့ၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤလၢတနံၤအံၤ ပအိၣ်ဘၣ်လၢကစၢ်အမဲာ်ညါ, ဒီးလါ February အကတၢၢ်တနွံန့ၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးတၢ်ဒုး, ပအိၣ်စ့ၢ်ကီးဒီးတၢ်သ့ၣ်နီၣ်ဘူၣ်သ့ၣ်နီၣ်စီဆှံလီၤ. ပဆၢဂ့ၤဆၢဝါသုးက့သးပှၢ်ကိးဂၤဒဲးလၢကနုာ်လီၤဘူၣ်စီဆှံသ့ၣ်တဖၣ်လၢတနွံအံၤဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ကစၢ်ပှၤလၢအမၤသကိးတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးဖိသၢဂၤလၢအမ့ၢ်ဒၣ် ကစၢ်သးဘိယွၤဧၢ, ပအိၣ်ဒီးပူၤဒ့ကွၢ်သ့ၣ်သဲးတၢ်မ့ၢ်ဂ့ၤ, ဒ်န့ၣ်အသိးပအိၣ်စ့ၢ်ကီး Jackson မၤမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ်ကစၢ်ဖိမုၣ် လၢအဝဲသ့ၣ်ကဒိးစူၢ်ဒိးတ့, ကဒိးစူၢ်ဒိးဘျၢသး နကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, ကဒိးန့ၢ်သူၣ်သီသးသီကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, စံးဘျုးနၤလီၤ. ခဲကၢၢ်တနွံ လါ March 1 တနွံစ့ၢ်ကီး ပအိၣ်ဒီးခရံာ်တၢ်အိၣ်ဖှိၣ်ဖုအံၤ ပှဲၤထီၣ် 23 ဂီၤတဝီလံအဃိ ကစၢ်ဧၢ, တၢ်ဘျုးဒိၣ်မး လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိ ဒုးချုးန့ၢ်ပှၤမ့ၢ်ဒၣ်ကစၢ်ယွၤအတၢ်ဆှၢလီၤ. ဒီးပသးခုလၢခရံာ်တၢ်အိၣ်ဖှိၣ်တဖု ပမ့ၢ်အိၣ်လၢတၢ်အသနၢၣ် ဘၣ်ဆၣ်ကစၢ်ဧၢ, နဆှၢန့ၢ်ပှၤ ပှၤလၢမၤသကိးတၢ်သ့ၣ်တဖၣ်လၢ အိၣ်ဒီးတၢ်လၢ်တဒ်သိးသ့ၣ်တဖၣ် လၢပကမၤသကိးဘၣ်တၢ်လၢကစၢ်အဘီအမုၢ်တၢ်ဖံးတၢ်မၤလၢတၢ်သးတဖျၢၣ်အဃိ, ကစၢ်ဧၢ, သုတမ့ၢ်တၢ်ဖျါလၢခိနီတခါတဂ့ၤ, ကမ့ၢ်တၢ်ထိၣ်ကဆှၢလိာ်သးနီၢ်နီၢ်လၢကစၢ်ယွၤမၤတၢ်လၢပပူၤသ့ဒီး ကစၢ်ယွၤအလၤကပီၤကအိၣ်ဖျါထီၣ်, ဒီးကဒိၣ်ကတၢၢ်ကစၢ်နကလုၢ်ကထါလၢထီၣ်ပှဲၤထီၣ်စ့ၢ်ကီးလၢ ကစၢ်ဖိမုၣ်ခွါသ့ၣ်တဖၣ်လၢမၤသကိးတၢ်အဃိ, ဒီးကစၢ်ပသုတပာ်ထီၣ်ထီဘၣ်ပသးလၢတၢ်နီတမံၤတဂ့ၤ, ဒီးကစၢ်သးဘိယွၤဧၢ, ပသုတမ့ၢ်ဖိသ့ၣ်တဖၣ်စ့ၢ်ကီး လၢအိၣ်မူထီဒါဘၣ်တၢ်ဘၣ်ကစၢ်သးမ့ၢ် ပှၤထံၣ်ပှၤမ့ၢ်ဂ့ၤ, ပှၤတထံၣ်ပှၤမ့ၢ်ဂ့ၤ, မ့ၢ်ဖိသ့ၣ်တဖၣ်အိၣ်မူအဂ့ၤကတၢၢ်, ဒီးယွၤအလၤကပီၤကအိၣ်ဖျါထီၣ်စ့ၢ်ကီးတခါဘၣ်တခါ, ဒီးတကးဒံးဘၣ်ပအိၣ်စ့ၢ်ကီးတၢ်မၢလီၤအသီတတီၤလၢအူယံၤဒီးစ့ၢ်ကီး ဘါထုကဖၣ်စ့ၢ်ကီးတၢ်မူထီၣ်ဂဲၤထီၣ်ကမၤက့ၤသး, ဒီးတကးဒံးဘၣ်ဖိလံၤလၢအိၣ်လၢအယံၤဒီးအဘူးသ့ၣ်တဖၣ်လၢကဟဲက့ၤရ့လိာ်မုာ်လိာ်သး နကဆိၣ်ဂ့ၤဝဲသ့ၣ်ကိးဂၤဒဲး, ပထံဖိကီၢ်ဖိလၢ ဟဲက့ၤတုၤသ့ၣ်တဖၣ် ဒီးကအိၣ်ဒီးတၢ်မၤသကိးတၢ်, ဒီးတကးဒံးဘၣ်ပထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲလၢတုၤလၢကစၢၢ်ခိၣ်ဒိကျါသ့ၣ်တဖၣ်မ့ၢ်ဂ့ၤ, တုၤလၢဒဲကဝီၤသ့ၣ်တဖၣ်မ့ၢ်ဂ့ၤ, တုၤလၢတၢ်အိၣ်ဖှိၣ်တဖုဘၣ်တဖုမ့ၢ်ဂ့ၤ, ဆိၣ်ဂ့ၤဘၣ်ဖိလံၤသ့ၣ်တဖၣ် ကမ့ၢ်ပှၤလၢပာ်ဒိၣ်နၤအါန့ၢ် ပာ်ဒိၣ်တၢ်ခဲလၢာ်, ဒီးကမ့ၢ်ပှၤလၢပာ်ကစၢ်လၢမဲာ်ညါတထံၣ်ဃီကိးဂၤဒဲးကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်ကီၢ်ခိၣ်ကီၢ်နၢ် ကြုၢ်ခိၣ်နၢ်သ့ၣ်တဖၣ် ခွ့ဆၢၣ်ခိၣ်နၢ်သ့ၣ်တဖၣ် ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢတနံၤအံၤ ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢတီခိၣ်ရိၣ်မဲ ဒီးဆှၢပှၤလၢတၢ်ဘူၣ်တၢ်ဘါတဘျီအံၤကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ဃ့သကွံာ်ညါထီၣ်တၢ်လၢကစၢ်သးဘိအိၣ်, ဒီးဘါထုကဖၣ် ဒီးဒိးပၢဒိးဆှၢပသးလၢနၤ, တမ့ၢ်လၢတၢ်ဂ့ၤတၢ်ဝါတၢ်စီတၢ်ဆှံအိၣ်ဒီးပှၤလီၤလီၤဆီဆီဘၣ်. ဒီးပတမ့ၢ်စ့ၢ်ကီးပှၤလၢအသ့ဘၣ်ဘၣ်. ကစၢ်ဧၢ, တနံၤညါအံၤ တၢ်တမ့ၢ်ဒီးပှၤတၢ်နီတမံၤ, တၢ်တသ့ဒီးပှၤတၢ်နီတမံၤဘၣ်ဆၣ် ပပာ်ဖှိၣ်မၤသကိးဘၣ်တၢ်လၢခရံာ်တၢ်အိၣ်ဖှိၣ်တဖုအပူၤ, ဒီးပဒီပုၢ်ဝဲၢ်တနီၤလၢမၤသကိးတၢ်လၢတၢ်မၤဘူၣ်မၤတီၢ်လၢဆံဆဲၣ်ပူၤ, တနီၤလၢတၢ်သးဆိ, တနီၤလၢလါလဲအဆိကတၢၢ်, တနီၤလၢဟ့ၣ်ခီဟ့ၣ်နီၤ ဘၣ်ဘျုးဘၣ်ဖှိၣ်လၢပဒီပုၢ်ဝဲၢ်လၢအိၣ်ကဒုသ့ၣ်တဖၣ်ဒီး ဆှၢလီၤတၢ်မၤဘူၣ်မၤတီၢ်သ့ၣ်တဖၣ် နကဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးစ့ၢ်ကီး လၢတၢ်မၤသကိးကစၢ်တၢ်ဖံးတၢ်မၤအဃိ ကစၢ်ဧၢ, ပထံၣ်ဘၣ်လၢ ပာ်သုးလီၢ်သုးကျဲအိၣ်အံၤလံအလါ 20 ဘျဲၣ်လံ, ဘၣ်ဆၣ်ပထံၣ်ဘၣ်လၢကစၢ်ဖိမုၣ်ဖိခွါသ့ၣ်တဖၣ် တၢ်မၤသကိးတၢ်လၢကစၢ်ယွၤအလၤကပီၤအဃိန့ၣ် ပဆၢဂ့ၤဆၢဝါဒူၣ်ဖိထၢဖိဟံၣ်ဖိဃီဖိခရံာ်တၢ်အိၣ်ဖှိၣ်ကိးဖုဒဲးကဘၣ်ဆိၣ်လၢနၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဃ့သကွံာ်ညါထီၣ်တၢ် ကွၢ်ထီၣ်တၢ်သးကညီၤဆူနၤ, ဒိးပၢဒိးဆှၢသးလၢနၤ, တမ့ၢ်လၢပဝဲသ့ၣ်တဖၣ်တၢ်ဂ့ၤတၢ်ဝါအဃိဃ့က့ၤဘူးလဲဘၣ်. မ့ၢ်ခီလၢတၢ်ထူၣ်ကဆှၣ်လီၤပသးလၢကစၢ်ယွၤအမဲာ်ညါဒီးကွၢ်ထီၣ်တၢ်သးကညီၤဆူနၤဒီး ဘါထုကဖၣ်အံၤန့ၣ် ဒ်ကစၢ်ဒီးတၢ်အၢၣ်လီၤလၢစံးပာ်သုမ့ၢ်ဘါထုကဖၣ်လၢယမံၤဒီး ယကဒိကနၣ်အသိးန့ၣ် လၢပတၢ်ဆီၣ်လီၤသးလၢတၢ်ပာ်သးသပှၢ်ပှၢ်လၢကစၢ်အမဲာ်ညါအံၤ, ခီဖျိလၢပှၤနစၢ်ဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါန့ၣ်တက့ၢ်. ပျၢ်လၢပကမၣ် န့ၢ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ဆၢကလးပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတုာ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ, တၢ်ဃူတၢ်ဖိး, တၢ်စိတၢ်ကမီၤ, တၢ်လၢတၢ်ပှဲၤ, လၢဒုးလၢဒုးပှဲၤဝဲခီဖျိပှၤနစၤရ့းဖိယ့ၣ်ၡူးခရံာ်အံၤန့ၣ်, ခီဖျိလၢပအိၣ်လၢခရံာ်အပူၤ, ဒိးပၢဒိးဆှၢပသး, ဒီးဘိၣ်ဘံလိာ်ပသးလၢတၢ်ထုကဖၣ်, ဒီးဆၢဂ့ၤဆၢဝါလိာ်ပသးလၢပကစၢ်ခရံာ်အမံၤန့ၣ်, ညါကစၢ်ဖိမုၣ်ခွါလၢချံးန့ၣ် နံၤအိၣ်ဖျဲၣ်ဆၢက့ၤ ဖိခွါကၠိကၠိ, ဒီးတၢ်အိၣ်ဆူၣ်အိၣ်ချ့ ဃုာ်ဒီးပဒီပုၢ်ဝဲၢ်လၢချံးန့ၣ် နံၤအိၣ်ဖျဲၣ်ဆၢက့ၤတနံၤအံၤကိးဒံနီၢ်ဂၤဒဲး, ဃုာ်ဒီးဒူၣ်ဖိထၢဖိလၢချံးန့ၣ် တၢ်စံးဘျုးစံးဖှိၣ် အဒိၣ်ကတၢၢ်ကစၢ်ဖိမုၣ်ခွါလၢဘၣ်ဆူးဘၣ်ဆါသ့ၣ်တဖၣ်, လၢအိၣ်လၢကစၢ်ခီၣ်ထံးမဲာ်ညါလၢတၢ်စၢဃာ်အကလုာ်ကလုာ်သ့ၣ်တဖၣ်အံၤ ကထူၣ်ဖျဲးထီၣ်က့ၤ, ဒီးယွၤတၢ်စိတၢ်ကမီၤကပၢၤက့ၤထံကီၢ်တဘ့ၣ်အံၤ, ဒီးပှၤလၢအသ့ၣ်ညါထူပာ်ဒိၣ်ယွၤသ့ၣ်တဖၣ် ကမ့ၢ်ပှၤလၢပၢၤက့ၤတၢ်ခီဖျိကစၢ်တၢ်ပၢၤ, ဃုာ်ဒီးကစၢ်သးဘိယွၤ ပှၤဂီၢ်မုၢ်လၢအိၣ်လၢကစၢ်ခီၣ်ထံးမဲာ်ညါလၢတနံၤအံၤ ဘူၣ်သကိးဘါသကိးယွၤလၢသးပှၢ်အတီၤသ့ၣ်တဖၣ်မ့ၢ်ဂ့ၤ, နကစၢ်ကဟ့ၣ်အီၤတၢ်ဂံၢ်တၢ်ဘါ, မိၢ်ပၢ်အတီၤသ့ၣ်တဖၣ်မ့ၢ်ဂ့ၤ, ကထံၣ်ဘၣ်ဖိလံၤသ့ၣ်တဖၣ်လဲၤဒၣ်တၢ်မ့ၢ်တၢ်တီ, ဖိဆံးသ့ၣ်တဖၣ် ဖိသးစၢ်သ့ၣ်တဖၣ် ကိးဒံနီၢ်ဂၤဒဲးအလိၤဒီးတနံၤညါအံၤ, ကစၢ်ဖိမုၣ်ခွါလၢဘၣ်တီခိၣ်ရိၣ်မဲ ပှၤလၢတသနၢၣ်ဘၣ်တသနၢၣ်တၢ်ဘူၣ်တၢ်ဘါ, တဘျီဘၣ်တဘျီလၢတၢ်အုၣ်သးမ့ၢ်ဂ့ၤ, တၢ်အံးခီအံးနီၤမ့ၢ်ဂ့ၤ, ကစၢ်ကလုၢ်ကထါမ့ၢ်ဂ့ၤ, တၢ်မၤလိမၤဒိးမ့ၢ်ဂ့ၤ, ဒီးဟံၣ်ဖိဃီဖိသ့ၣ်တဖၣ်လၢတနံၤအံၤအိၣ်ဒီးတၢ်စံးဘျုးစံးဖှိၣ်သ့ၣ်တဖၣ်မ့ၢ်ဂ့ၤ, ယွၤအပှၤဂီၢ်မုၢ်လၢတနံၤညါအံၤ ဘူၣ်ထီၣ်ဘါထီၣ်ယွၤလၢသရိာ်စိမိပူၤလၢ Zoom meeting ပူၤ, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဒူၣ်ဖိထၢဖိလၢဘၣ်ထွဲဒီးအလိၤ, စံးထံၣ်န့ၢ်တၢ်ဖံးတၢ်မၤအလိၤ, တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ, အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. ဆၢဂ့ၤဆၢဝါလိာ်ပသးလီၤ. ထံၣ်လီၤက့ၤသးလၢနွံနၣ်ရံၣ်တၢ်ဘူၣ်တၢ်ဘါန့ၣ်လီၤ. ဒ်တၢ်မျၢ်ထူ တၢ်ဘျုးဒိၣ်မး.